မုၢ်တနံၤညါအံၤ သးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကစၢ်ယွၤ ဒုးဖုသံနီၣ်ထီၣ်ပှၤ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တကးဘၣ်ပှဲၤဒီးတၢ်မူအသါ လၢပကလဲၤခီဖျိကဒီးမုၢ်တနံၤညါအံၤ အဃိဒီးပစံးဘျုးယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ်တချုးလၢပဆၢဂ့ၤဆၢဝါလိာ်ပသးဘၣ်ဒ်န့ၣ်ဒီး ပကဆၢဂ့ၤဆၢဝါဒၣ်ပကစၢ်ခရံာ်သးဘိ လၢအမ့ၢ်ဝဲဒၣ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဝဲပအိၣ်လၢဖဲအံၤသ့ၣ်တဖၣ်စ့ၢ်ကီး သးအိၣ်ဆၢဂ့ၤဘၣ်စ့ၢ်ကီး ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်ပမိၢ်ပၢ်လၢထံချၢကီၢ်ချၢလၢတၢ်လီၢ်အယံၤ ထံဆၢကီၢ်ဆၢခဲလၢာ် လၢဂီၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤ နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီးတၢ်ဆိၣ်ဂ့ၤ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါ အဆၢကတီၢ်န့ၣ်လီၤ. ဖးဒီးလံာ်စီဆှံတတီၤလီၤ. ပှၤလၢတၢ်ဘှံးအသး ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ပဃ့ဘါထုကဖၣ် ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ်ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ကစၢ်ယွၤဆှၢခီဖျိပှၤလၢ 2023 နံၣ် ပလဲၤခီဖျိဘၣ်အီၤဂ့ၤ ပနုာ်လီၤဘၣ်လၢ 2024 ဒီးတကးဘၣ် ပနုာ်လီၤဘၣ်အီၤလၢ လါအခီၣ်ထံးတလါ, ဒီးတနံၤညါအံၤလါကလၢာ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးဆှၢပှၤလီၤလိၢ်လီၤလး လၢတလါညါအံၤဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မး, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတၢ်အဘူးကတၢၢ်လီၤ တနၤညါအံၤန့ၣ် ကစၢ်ယွၤပူၤမံပှၤလီၤ. ပမံဘၣ်မုာ်မုာ်ခုၣ်ခုၣ်, ပူၤဖျဲးဒီးမုၣ်ကီၤလံၢ်ဒုၣ်ဒါတၢ်ကူၣ်အၢကူၣ်သီ, တၢ်တြီမၤတံာ်တာ်ပှၤအကလုာ်ကလုာ်, ဘၣ်ဆၣ်သနာ်က့ဒီးကစၢ်ယွၤဒုးပူၤဒုးဖျဲးပှၤ ဒီးဆှၢပူၤဖျဲးပှၤလၢတနၤညါအံၤ, ပပၢၢ်ထီၣ်က့ၤလၢဂီၤန့ၣ်ပှဲၤဒီးတၢ်ဂံၢ်တၢ်ဘါ, ဒီးတကးဘၣ် ကစၢ်ယွၤဟ့ၣ်ကဒီးပှၤတၢ်မူအသါ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒိၣ်အါန့ၣ် တချုးပလဲၤဒံးဆူပတၢ်လဲၤတၢ်က့ၤ ပတၢ်ဖံးတၢ်မၤဘၣ်န့ၣ် တၢ်အဆိကတၢၢ်န့ၣ် ပသုးဘူးဘၣ်ပသးလၢကစၢ်အခီၣ်ထံးမဲာ်ညါလၢပကဟဲဟံးန့ၢ်ဘၣ် သးအတၢ်ဂံၢ်တၢ်ဘါလၢမုၢ်တဂီၤညါအံၤ, လၢပကအီၣ်ဘၣ်သးအတၢ်အီၣ်တၢ်အီလၢပကလဲၤကဒီးတၢ်အဃိဒီး ပစံးဘျုးယွၤဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်ကိးဂၤဒဲး, ဒီးတူၢ်လိာ်ပှၤလၢမုၢ်တဂီၤညါအံၤ ဒ်ဖိလၢအဂံၢ်စၢ်ဘါစၢ်အသိးန့ၣ်တက့ၢ်. ဒီးတဂီၤညါအံၤ ကစၢ်သးဘိယွၤကဆိၣ်ဂ့ၤက့ၤ တၢ်ကစီၣ်ခီဖျိလၢပပုၢ်သရၣ်နီၢ်ကစၢ်ဒၣ်ဝဲ, ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံမၤတၢ်ဒီးအီၤ, ဒုးစံးဒုးကတိၤအီၤ, တၢ်လၢအဝဲကစံးကတိၤဝဲတဘီလၢ်လၢ်န့ၣ် ကမ့ၢ်တၢ်ဟဲခီဖျိလၢကစၢ်ယွၤအသးမုၢ်စီဆှံ ဒုးစံးဒုးကတိၤအီၤ, ဒီးမုၢ်တဂီၤညါအံၤ အတၢ်စံးတၢ်ကတိၤတၢ်ကစီၣ်ကကဲထီၣ်သးအတၢ်ဂံၢ်တၢ်ဘါ လၢပဝဲယွၤပှၤဂီၢ်မုၢ်ကိးဂၤဒဲးအဂီၢ်န့ၣ် အိၣ်ဒီးအီၤမၤစၢၤဘၣ်အီၤန့ၣ်တက့ၢ်. ဒီးဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤစ့ၢ်ကီး ကမ့ၢ်တၢ်လုၢ်လၢအဘၣ်ကစၢ်သးဘိယွၤအသး, ဒီးဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး ပစဲးဖီကဟၣ် လၢပဘၣ်တၢ်သူအီၤစွဲအီၤသ့ၣ်တဖၣ်လၢကတီၢ်နၣ်ရံၣ်ခဲအံၤ, ကသုတဟးဂူာ်ဟးဂီၤတဂ့ၤ, ကဘၣ်လိာ်ဖိးဒ့ဘၣ်လီၢ်ဘၣ်စးဘၣ်ဘျီးဘၣ်ဒါ, ဒီးလဲၤခီၣ်နၢ်ဆၢၣ်သ့ၣ်တဖၣ်ကဂ့ၤဝဲစ့ၢ်ကီး, တၢ်ခဲလၢာ်ခဲဆ့ကဂ့ၤဝဲဘၣ်လီၢ်ဘၣ်စးဒီး ပကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ဖိမုၣ်လၢဒိးန့ၢ်ပှၤတၢ်ဂီၤပူၤ ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢမုၢ်တဂီၤညါအံၤ, လၢသုးဘူးသးလၢကစၢ်ယွၤအခီၣ်ထံးမဲာ်ညါကိးဂၤဒဲး, ဒီးပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်အယံၤ, လၢထံဂၤကီၢ်ဂၤ တၢ်လီၢ်တၢ်ဆၢကတီၢ် တဒ်သိးဘၣ်, ဘၣ်ဆၣ်သနာ်က့ဒီး ပအိၣ်လၢကစၢ်ယွၤအခီၣ်ထံးမဲာ်ညါခဲအံၤဒုးမ့ၢ်ဒၣ်တၢ်ဒ်သိးသိး တပူၤဃီတလိၣ်ဃီလီၤ. ကစၢ်ယွၤကဖှူပှၤလၢကစၢ်အသးမုၢ်စီဆှံစ့ၢ်ကီး, ကစၢ်ယွၤအသးမုၢ်စီဆှံကပၢၤစ့ၢ်ကီးပှၤ လၢပတၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤန့ၣ်, သုတမ့ၢ်လၢပဟဲဝံတၢ်မံၤစ့ၢ်ကီးန့ၣ်တဂ့ၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပသးကစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ, ဒီးပသးစၢၢ်ဆၢလၢနကလုၢ်ကထါ, ဒီးမၤစၢၤပှၤန့ၣ်တက့ၢ်. ဒုးပူၤဖျဲးပှၤတၢ်သူၣ်ဒံဝံသးဒံဘီ တၢ်ဆိကမိၣ်ဆူအံၣ်ဆူဘၣ်, ဒီးပတၢ်ဝံတၢ်ယိးလၢအဃၢ, လၢဖဲလၢတဂီၤညါအံၤစ့ၢ်ကီးကအိၣ်ဝဲ, ဒီးပတၢ်ဝံတၢ်ယိးကဃၢ, ဒီးကအိၣ်တဂၤတမံၤတဂၤတမံၤ, ကစၢ်ယွၤကမၤစၢၤပှၤ ကမၤဖှံလီၤက့ၤပတၢ်ဝံတၢ်ယိးသ့ၣ်တဖၣ်, ဒီးပတၢ်ဟဲခီလၢကစၢ်အခီၣ်ထံးမဲာ်ညါအံၤ, ပမ့ၢ်ဟဲထဲစုယၤခီနာ်က့ ပက့ၤလီၤ, ပကပှဲၤဒီးကစၢ်ယွၤကလုၢ်ကထါ ကမၤပှဲၤက့ၤပသူၣ်ပသးကသ့န့ၣ်, မၤစၢၤပှၤ ဒီးအိၣ်လီၤဘၣ်ဒီးပှၤလၢမုၢ်တဂီၤညါအံၤန့ၣ်တက့ၢ်. ဒီးပကွဲမုာ်နၤလၢနကဟဲလီၤအိၣ်ဒီးပတၢ်ဘူၣ်တၢ်ဘါ, ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်, တနံၤညါအံၤပထါသးဝံၣ်မ့ၢ်ဝဲဒၣ် နီၣ်ဂံၢ် 16 န့ၣ်လီၤ. နီၣ်ဂံၢ် 16 န့ၣ်လီၤ. တၢ်ဘါဟါခီ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. နီၣ်ဂံၢ် 16. ယွၤမ့ၢ်မၤစၢၤပှၤဂၤအသးလံဒီး, ယွၤမ့ၢ်ဒုးဟးကမါပှၤဂၤအခီၣ်, ယွၤမ့ၢ်လဲၤယဲလၢယကျဲအါ ကျဲသီ စးသဘီ လၢယၤ ယွၤမ့ၢ်ကတိၤဒုးဒွဲၣ်ကတိၤကလီ, ယွၤမ့ၢ်ဟၢဆှၢနဒၣ်တၢ်နးတၢ်ဖှီၣ်, ဒ်သိးယသုတတူၢ်တၢ်လၢနဂီၢ် စးသဘီ လၢယၤ ယွၤမ့ၢ်ကဲပှၤဒုးက့ၤသးကီသးအၢ, ယွၤမ့ၢ်ဆှၢအီၤကွံာ်ယဲလၢသိကရၢၢ်, ဖဲခရံာ်ကစၢ်ဟ့ၣ်ယၤတၢ်မၤအဃိ စးသဘီ လၢယၤ ပျၢ်ကွံာ်တၢ်ဒဲးဘးလၢယတဲလၢ်လံ, ပျၢ်ကွံာ်တၢ်အသးဒီးယထံၣ်တသ့အီၤဆူ, ယအဲၣ်ယအံၤကွၢ်က့ၤယဂ့ၤ စးသဘီ အၤမ့ၣ်. စံးဘျုးဘၣ်က့ၤယွၤပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, စံးဘျုးဘၣ်ပဖိမုၣ်လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤန့ၣ် ပကဖးဒိကနၣ်သကိးဝဲဒၣ်လံာ်စီဆှံခံတီၤ ဒ်ပသရၣ်အနီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. တတီၤန့ၣ် ထါစံးထီၣ်ပတြၢၤယူၢ် 60 အဆၢဖိ 12, ထါစံးထီၣ်ပတြၢၤယူၢ် 60 အဆၢဖိ 12, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. ခံတီၤတတီၤန့ၣ် ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ကတီၢ်ဒီးနၣ်ရံၣ်ခဲအံၤန့ၣ် ပှၤလၢကလုၢ်အီၣ်ပှၤကစၢ်ယွၤကလုၢ်ကထါ ပှၤလၢအကဟ့ၣ်ခီဟ့ၣ်နီၤပှၤယွၤကလုၢ်ကထါ ကမ့ၢ်ဝဲဒၣ် ပပုၢ်ဒ့ခွါသရၣ်ဖိဒါမူန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်စုပူၤလၢလၢပှဲၤပှဲၤန့ၣ်လီၤ. ဂီၤမုၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပခိၣ်ပနၢ် ပသရၣ်သမါ တနီၤကအိၣ်ဒၣ်လၢထံဂုၤကီၢ်ဂၤ, ဒီးလၢကစၢ်ယွၤအမံၤ ကစၢ်ယ့ၣ်ၡူးခရံာ်အမံၤ ပဆၢဂ့ၤဆၢဝါက့ၤ အဝဲသ့ၣ်တဖၣ်လၢတနီၤန့ၣ်ဒီးကမ့ၢ်ဒၣ်နံၤလၢအဂ့ၤ, ဒီးတနီၤန့ၣ်ဒီးကမ့ၢ်ဒၣ်ဟါလၢအဂ့ၤ, တနီၤန့ၣ်ဒီးကမ့ၢ်ဒၣ်လၢနၤလၢအဂ့ၤစ့ၢ်ကီးန့ၣ်လီၤ. တဂီၤအံၤယသးခု လၢယဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိပညါမုၢ်ဒါ, ဒီးပညါမုၢ်ဒါဒ်န့ၣ်ဒီး တဘျီခါလၢပအိၣ်ဘၣ်လၢပလီၢ်အိၣ်လီၢ်ဆိးလၢ ဘ့လးဒီးပနၢ်ဟူဘၣ်အမံၤလီၤ. ဘၣ်ဆၣ်သနာ်က့န့ၣ်ဒီးပတထံၣ်ဘူးထံၣ်ဘဲဘၣ်, ဘၣ်ဆၣ်ဟီန့ၣ် မုၢ်တနံၤကစၢ်ယွၤကတဲာ်ကတီၤန့ၢ်ပှၤတၢ်လီၢ်ဟီန့ၣ်ဒီး ပတသ့ၣ်ညါဘၣ်, ဒီးပဟဲအိၣ် ပဟဲတကျိၤတကျိၤဒီးပဟဲ ဘျီန့ၣ်ဒီး ပဟဲအိၣ်ဘၣ်လၢအဟံၣ် ဒီးဒ်န့ၣ်အသိး နီၢ်ကစၢ်ဒၣ်ဝဲ တဲတ့ၢ်လီၤ လၢပျၢၤဟီန့ၣ် ပမိၢ်ပပၢ်ဟီန့ၣ်အိၣ်ဒၣ်တဂၤ, ဘၣ်ဆၣ်သနာ်က့န့ၣ်ဒီး မိၢ်သံပၢ်သံဘၣ်ဆၣ် ဆိသးမိၢ်ပၢ်တအိၣ်လၢၤဘၣ်, ဘၣ်ဆၣ်သနာ်က့လၢ လီၢ်ခံဟီန့ၣ်ဒီး အိၣ်ဒီးပမိၢ်ပပၢ်သ့ၣ်တဖၣ် မ့တမ့ၢ်လၢအိၣ်ဖျဲၣ်လၢသွံၣ်ထံဘၣ်ဆၣ်သနာ်က့န့ၣ်ဒီး လၢသူၣ်ဂ့ၢ်သးကျိၤလၢနီၢ်သး အဝဲသ့ၣ်တဖၣ် ပဟဲမုၢ်တနံၤဒီးတူၢ်လိာ်ပှၤလၢအဟံၣ်ဒီး ပဟဲအိၣ်ဘၣ်လၢအဟံၣ် လၢမုၢ်ဂၤတနံၤဖးယံာ် ဒီးပသးခုအဝဲ ကိးဆၢကတီၢ်ဒဲးလီၤ. ပက့ၤလၢလၢၢ်ဒိၣ်စ့ၢ်ကီးန့ၣ်ဒီး တသးပ့ၤနီၣ်ကိးပှၤဘၣ်, ဒီးတၢ်လၢအလိၣ်န့ၣ်ဒီး တဲဝဲ အမ့ၢ်လိၣ်ဒီးတဲဒီး မိၢ်အပှ့ၤမ့ၢ်လိၣ် ဒီးအဝဲန့ၣ်ဒီးမ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤတဂၤအသိး တဘျီဘျီစ့ၢ်ကီးန့ၣ်ဒီး ကအုကစွါလၢတၢ်ဆူးတၢ်ဆါသ့ၣ်တဖၣ်အဖီခိၣ်လီၤ. ဘၣ်ဆၣ် ကစၢ်ယွၤတဟ့ၣ်ဒံးအီၤတၢ်ခွဲးတၢ်ယာ်လၢ ကသံဒီးကတုၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်ကစၢ်ယွၤဟ့ၣ်ဒံးအီၤတၢ်ခွဲးတၢ်ယာ်လၢ ကအိၣ်မူဒံးလၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဒီးကမူဒီးမၤလၤကပီၤဘၣ်ဒံးကစၢ်ယွၤအဃိ ပစံးဘျုးဘၣ်အီၤတဂီၤအံၤ အဝဲဟ့ၣ်ယၤတၢ်ဆၢကတီၢ် လၢယနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိလၢအဝဲဒီးပစံးဘျုးဘၣ်က့ၤ ပခိၣ်ပနၢ်တၢ်အိၣ်ဖှိၣ်ခိၣ်နၢ် ဒီးစံးဘျုးဘၣ်က့ၤတၢ်အဒိၣ်အါကစၢ်ယွၤ လၢတဂီၤအံၤ ပမံအဆၢကတီၢ် ဒီးဟ့ၣ်ပှၤတၢ်ဂံၢ်တၢ်ဘါဒီးတနၢ်ကျၢၤ ပပၢၢ်ထီၣ်လၢဂီၤပချုးဒံးမုၢ်နံၤဃံလၤတနံၤလၢ ပကအိၣ်မူဒီးလဲၤခီဖျိအီၤ ပတလဲၤခီဖျိဒံးတၢ်မနုၤမးဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ကလုၢ်ကထါစံးဘၣ်ပှၤလီၤ. ကတိၤဒိအဆၢဒိၣ် 8 အဆၢဖိ 17 ယအဲၣ်ပှၤလၢအအဲၣ်ယၤ ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ဒီး ဝံယၡါယၤအဆၢဒိၣ် 40 အဆၢဖိ 8 န့ၣ် နီၣ်ဧိၤမံၤဧိၤန့ၣ် ဃ့ထီၣ်ကွံာ် သ့ၣ်ဧိၤဖီဧိၤန့ၣ် လီၤနွံလီၤဘဲဝဲလီၤ. မ့မ့ၢ်ပကစၢ်ယွၤအကလုၢ်ကထါန့ၣ် ကအိၣ်ဝဲကဆိးဝဲလီၤစိၤလီၤထီလီၤ. စံးထီၣ်ပတြၢၤယုၢ် 164 အဆၢဖိ 2, ယကစံးထီၣ်ပတြၢၤယွၤတစိၤဒၣ်ယၤ ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယကစၢ်လီၤ. လၢပအိၣ်မူဒံးအဖၢမုၢ်အဃိ, ပအိၣ်မူဒံးအဖၢမုၢ်အဆၢကတီၢ်န့ၣ်ဒီး ပသးဝံၣ်စံးထီၣ်ပတြၢၤကစၢ်ယွၤသ့ ဒံးအဖၢမုၢ်ဒီး ပဘၣ်စံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်လၢမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. တဂီၤအံၤဒ်ပဝဲၢ်မုၣ်သရၣ်မုၣ်နီၢ်ကစၢ်ဒၣ်ဝဲဃုထၢထီၣ်ဝဲဒၣ် ဖးဝဲဒၣ်လံာ်စီဆှံခံတီၤ ဒီးပျဲယကဖးဒုးနၢ်ဟူကဒီးအသီတဘျီစ့ၢ်ကီးန့ၣ်လီၤ. ဖျါဒၣ်ဖဲထါစံးထီၣ်ပတြၢၤယုၢ် 60 အဆၢဖိ 12, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. ခံဆၢတဆၢန့ၣ် ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. လံာ်စီဆှံခံဆၢအံၤန့ၣ်ဒီး မ့ၢ်ဒၣ်တၢ်တနီၤနီၤပမၤန့ၢ်အီၤလၢပဖိသၣ်ဆၢကတီၢ်ခီဖျိလၢပအိၣ်ဘၣ်လၢတီၤဘျီအဆၢကတီၢ်, ဒီးပကမၤန့ၢ်အီၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ်ဒီး မ့မ့ၢ်တၢ်ယိယိဘၣ်ဆၣ်သနာ်က့အီၤန့ၣ်ဒီး ပကအိၣ်မူပိာ်ထွဲအီၤသ့ၣ်တဖၣ်န့ၣ်ဒီး တမ့ၢ်တၢ်လၢတၢ်ပှဲၤဘၣ်. ဒီးတဂီၤအံၤစ့ၢ်ကီးန့ၣ်ဒီး မ့ၢ်ဒၣ်တၢ်လီၢ်လံၤလီၤ. ပကဒုးသ့ၣ်နီၣ်ထီၣ်က့ၤကဒီးလိာ်ပဝဲယွၤပှၤဂီၢ်မုၢ် လၢတဂီၤဒီးဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. လံာ်စီဆှံခံဆၢအံၤအဖီခိၣ် ဒီးယဃုထၢထီၣ်ပာ်လီၤဝဲဒၣ် တၢ်ဂ့ၢ်ခိၣ်တီဒ်အမ့ၢ်ဝဲဒၣ်တၢ်ဂံၢ်တၢ်ဘါ ဒီးတၢ်စိတၢ်ကမီၤ, POWER, power, မ့ၢ်ဒၣ်တၢ်ဂံၢ်တၢ်ဘါ ဒီးတၢ်စိတၢ်ကမီၤ. ပသ့ၣ်ညါလီၤ ပဝဲသ့ၣ်တဖၣ်န့ၣ်ဒီး ဒ်ပကအိၣ်ဆူၣ်အိၣ်ချ့အဂီၢ် တၢ်လၢအလိၣ်ဒီးပှၤန့ၣ်ဒီး ဒ်အမ့ၢ်နီၢ်ခိ ပကဘၣ်အိၣ်ဒီးတၢ်အီၣ်တၢ်အီသ့ၣ်တဖၣ် ဒီးဒ်န့ၣ်အသိး ပကထံၣ်ဘၣ် ဒ်သိး battery တဖျၢၣ် ပှၤလၢဟံးအီၤဒီး ကဒိးန့ၢ်ဘၣ်တၢ်ဂံၢ်တၢ်ဘါအဂီၢ်န့ၣ်ဒီး ကဘၣ်ခီဖျိသးလၢမုၢ် မ့မ့ၢ်လၢတၢ်ဆူၣ်ခါန့ၣ်ဒီး အဂံၢ်အဘါန့ၣ်ဒီးတန့ၢ်ဘၣ်. ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ဒ်ပကဒိၣ်ထီၣ်အဂီၢ် အိၣ်ဒီးတၢ်အီၣ်တၢ်အီလၢပနီၢ်ခိပကဒိၣ်ထီၣ်အဂီၢ် ဒီးဒ်န့ၣ်အသိးလၢပနီၢ်သးသ့ၣ်တဖၣ်စ့ၢ်ကီးန့ၣ်လီၤ. ထါစံးထီၣ် ထါသးဝံၣ်အသီ 305 န့ၣ်ဒီး လၢခံဆၢတဆၢန့ၣ်ဒီး တဲဘၣ်ပှၤစံးဘၣ်ပှၤ တၢ်ထုကဖၣ်အိၣ်ဒံး ဒီးတၢ်ထုကဖၣ်အခွဲးအိၣ်ဒံး ပဘၣ်နာ်ယ့ၣ်ၡူးအါန့ၢ်အလီၢ်. ဒီးတဂီၤအံၤ ယပာ်လီၤဝဲဒၣ် တၢ်ဂ့ၢ်ခိၣ်တီဒ်ပတဲဒၣ် POWER, power, တၢ်ဂံၢ်တၢ်ဘါ. တၢ်ဂံၢ်တၢ်ဘါန့ၣ်ဒီး ဟဲခီဖျိအသးသ့လၢမတၤအိၣ်လဲၣ်. ခီဖျိလၢတၢ်အိၣ်သးတၢ်မၤသးလၢမုၢ်မဆါတနံၤအံၤ ပမ့ၢ်ကွၢ်က့ၤန့ၣ်ဒီး ထံလီၤပကွၢ်ကွၢ်တၢ်သ့ၣ်တဖၣ် ပသူၣ်လီၤဘှံးလီၤသးလီၤဘှါလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤကလုၢ်ကထါ မ့ၢ်တၢ်လၢအမူ ဒီးကစၢ်ယွၤကလုၢ်ကထါမ့ၢ်တၢ်လၢအဟံးပစုနဲၣ်ပကျဲ ဒီးပၢပှၤဆှၢပှၤအဃိန့ၣ်ဒီး တၢ်ဂံၢ်တၢ်ဘါန့ၣ်ဒီး ဟဲခီဖျိသ့ဒၣ်လၢကစၢ်ယွၤစ့ၢ်ကီးန့ၣ်လီၤ. မ့မ့ၢ်ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပအိၣ်မူမုၢ်မဆါတနံၤအံၤ ပကကွၢ်က့ၤလီၤထံ တၢ်အိၣ်သးတၢ်မၤအသးသ့ၣ်တဖၣ်စ့ၢ်ကီးန့ၣ်ဒီး နအိၣ်ဆၢကတီၢ် နမံနီၤဆၢကတီၢ်တဘျီဘျီန့ၣ်ဒီး တၢ်ဂံၢ်တၢ်ဘါကလီၤစၢ်လီၤ. ဘၣ်ဆၣ်သနာ်က့ နမ့ၢ်ဟံးထီၣ်လံာ်စီဆှံ ဒီးနမ့ၢ်ဖးဒီးနကမၤန့ၢ်က့ၤတၢ်ဂ့ၢ် တၢ်ကူၣ်ဘၣ်ကူၣ်သ့လၢကဟ့ၣ်ပစုကနဲၣ်ပကျဲန့ၣ်ဒီး အိၣ်ဝဲဒၣ်အါမးစ့ၢ်ကီး. တဂီၤအံၤ ဒ်ပတၢ်ဂ့ၢ်ခိၣ်တီ မ့ၢ်ဝဲဒၣ် power ဖံးအိၣ်ဒၣ်လဲာ် ER စ့ၢ်ကီးန့ၣ်ဒီး ပာ်လီၤဝဲဒၣ်တၢ်ဂ့ၢ် ယဲၢ်ထံၣ်ဖိ, P တၢတဖျၢၣ်န့ၣ် မ့ၢ်ဝဲဒၣ် PRAYER, prayer, မ့ၢ်ဝဲဒၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ပဝဲနီၢ်တဂၤဘၣ်တဂၤ ဟံၣ်တဒူၣ်ဘၣ်တဒူၣ် တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်န့ၣ် ပသ့ၣ်ညါလၢတၢ်အိၣ်သးလၢမုၢ်မဆါတနံၤန့ၣ် ပမူန့ၣ်ဒီး ပမ့ၢ် ဆိကမိၣ်ဖှံဖှံညီညီဒ်န့ၣ်ဒီး ပအိၣ်မူဒၣ်လၢပဂံၢ်ပဘါလီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢတၢ်ထုကဖၣ်ဆှၢပှၤလီၤ. မုၢ်မဆါတနံၤအံၤ နကလဲၤတၢ်က့ၤတၢ်န့ၣ်ဒီး အဆံးတပျ့ၤအါဘၣ်. Prayer give me peace and power. တၢ်ထုကဖၣ်န့ၣ်ဒီး ဟ့ၣ်ပှၤတၢ်ဃူတၢ်ဖိးဒီးတၢ်စိတၢ်ကမီၤသ့ဝဲဒၣ်စ့ၢ်ကီးန့ၣ်လီၤ. တၢ်ထုကဖၣ်ဟ့ၣ်ပှၤ တၢ်သူၣ်ခုသးခု တၢ်သူၣ်မံသးမံ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်လဲၤခီဖျိအဆၢကတီၢ်န့ၣ်ဒီး ပမ့ၢ်အိၣ်လၢကစၢ်ခီၣ်ထံးမဲာ်ညါခီဖျိတၢ်ထုကဖၣ်န့ၣ်ဒီး ပကမၤနၢၤတၢ်န့ၣ်လီၤ. ပကထံၣ်ဘၣ်လီၤလၢ လံာ်ဒၤနံးယ့လးအဆၢဒိၣ် 6 အဆၢဖိ 10 အပူၤ, ဘၣ်နၢ်ဟူဘၣ်တလီၢ်လီၢ်လီၤ. စီၤဒၤနံးယ့လးဘါထုကဖၣ်, အဝဲန့ၣ်ဒီးတဘါထုကဖၣ်န့ၣ်ဒီး တဘါထုကဖၣ်ယိယိဘၣ်. မ့မ့ၢ်တခီန့ၣ်ဒီး ချံးလီၤအခီၣ် လၢတၢ်သူၣ်အိၣ်သးအိၣ်တုၤလီၤတီၤလီၤ. ဒီးဘါထုကဖၣ်ဒၣ်တနံၤသၢဘျီဒီး အဝဲဒၣ်မၤနၢၤကွံာ်တၢ်လၢ အတၢ်အိၣ်မူပူၤတၢ်လ့ပစီလၢအဟဲတာ်အီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ လံာ်မၤတၢ် 16 အဆၢဖိ 25 ပူၤ ပကထံၣ်ဘၣ်လီၤ. စီၤပီလူးဒီးစီၤစံလၤသ့ၣ်တဖၣ် ဒီးဖဲလၢယကွၢ်က့ၤတၢ်တခါအံၤ ယသ့ၣ်နီၣ်ဘၣ်က့ၤလၢပမၤမ့ၢ်ပစီၤဝါသိၣ်လိပှၤတဘျီ, ဖဲန့ၣ်ဆၢကတီၢ်န့ၣ်ဒီးသိၣ်လိပှၤ တဲဝဲ သုမံန့ၣ်သုဘါထုကဖၣ်ဒီး သုဘါယွၤဒီး ပတဲဘါယွၤကစီဒီ တဲသုဘါယွၤပှဲၤဘျီလဲၣ်, ပတဲလၢဒီဖြ့ ဂီၤထၢၣ်သၢ ဂီၤခီပၢၢ်ပၢၢ်ထီၣ် January လီၤန့ၣ်ဒီးလၢ chapel လၢ morning chapel ဒီးလၢမုၢ်ဟါဒီးပတၢ်အိၣ်ဒၣ်သၢဘျီ, တဲသုတၢ်အိၣ်လီၤသၢဘျီလီၤဧါဒီး စှၤဒံးဒီးမၤအါထီၣ်သုတၢ်ထုကဖၣ် တဲဝဲသုတအိၣ်ခဲန့ၣ်အီၤန့ၣ် လၢပအိၣ် ကီၢ်ဆီထံးလၢမုၢ်ထီၣ်လၢန့ၣ်ဘၣ် တၢ်မၤတၢ်တမၤဒံးအသးဒ်သိးတၢ်ဆၢကတီၢ်ခဲဘၣ်. ခဲန့ၣ်အီၤန့ၣ် ပကထံၣ်ဘၣ်လၢကီၢ်ကယါသ့ၣ်တဖၣ်န့ၣ်ဒီးဘၣ်တၢ်မၤအီၤနးနးကျ့ကျ့လီၤ. တဲဝဲ စးထီၣ်မုၢ်တနံၤဆူညါန့ၣ်ဒီး တၢ်ထုကဖၣ်လၢသၢဘျီန့ၣ်ဒီး က့ၤမၤအါထီၣ်က့ၤအီၤ, တမ့ၢ်ထဲလၢမုၢ်ဆါခီဘၣ်, တမ့ၢ်ထဲလၢမုၢ်နၤခီဘၣ်, ကိးဆၢကတီၢ်န့ၣ်ဒီး နဘၣ်ဘါထုကဖၣ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲဘါထုကဖၣ်တနံၤနွံဘျီ, မ့မ့ၢ်စီၤပီလူးအီၤန့ၣ် သိၣ်လိဝဲဒၣ်ပှၤလၢပကဘၣ်ဘါထုကဖၣ်တၢ်တဘိယူၢ်ဃီန့ၣ်လီၤ. ဒီးတဲဝဲခဲအံၤန့ၣ်ဒီး က့ၤဒီးမၤအါထီၣ်က့ၤ ဖဲလၢသု သံကွၢ်ပှၤ ဖဲလၢသုမံမုၢ်နၤဆၢကတီၢ်သုပၢၢ်ထီၣ်တဘျီဘျီ ဒီးတနီၤနီၤန့ၣ်ဒီး ပတဲပပၢၢ်ထီၣ် လၢ 12 နၣ်ရံၣ် 1 နၣ်ရံၣ် တဲဖဲလၢသုပၢၢ်ထီၣ်ဆၢကတီၢ် သုမၤတၢ်မနုၤလဲၣ်ဒီး ပတဲအီၤပပၢၢ်ထီၣ်ဝံၤဒီး ပက့ၤမံဒၣ်တၢ်လီၤ. တဲဝဲ သုတစံးဘျုးကစၢ်ယွၤဧၢ, သုပၢၢ်ထီၣ်ကစၢ်ယွၤဟ့ၣ်သုတၢ်မံတကတီၢ်န့ၣ်ဒီး သုဘၣ်စံးဘျုးကစၢ်ယွၤ, ဒီးတဲခဲအံၤန့ၣ်ဒီးဘံၣ်လီၤသုမဲာ်, မ့ၢ်ပဘံၣ်လီၤပမဲာ်, မ့ၢ်ပဘံၣ်လီၤပမဲာ်ဒီး ပအိၣ်ကွၢ်လၢကီၢ်ကယါဖိသ့ၣ်တဖၣ်အပူၤ မ့ၢ်ပဘံၣ်လီၤပမဲာ်ဒီး ပအိၣ်ကွၢ်လၢပှၤကယါဖိလၢကဘၣ်ဃ့ၢ်မှံဟးဖျိးဘၣ်တၢ်မၤဟးဂူာ်ဟးဂီၤ ခူဝ့ၢ်အိၣ်ဒူသဝီသ့ၣ်တဖၣ်အပူၤ ဒီးဘံၣ်လီၤသုမဲာ်တစိၢ်ဖိဒီး ဘါထုကဖၣ် ဒီးသုကပၢၢ်ထီၣ်န့ၣ် သးကသံကွၢ်သု. လီၤန့ၣ်ဖဲန့ၣ်ဆၢကတီၢ်ပံန့ၣ် တၢ်ဆၢကတီၢ်လၢတၢ်ထုကဖၣ်တစိၢ်ဖိဒီး တဲဝဲအိၣ်ကွၢ်လၢပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အလီၢ် ဒီးပအိၣ်လၢလၢၢ်ဒိၣ်လီၤ ဒီးအိၣ်လၢကီၢ်ကယါလီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲပာ်သုသးဒ်သိးပှၤဃ့ၢ်မှံဟးဖျိးဒီးတၢ်မၤအၢမၤနးသုလီၤ. ဖဲန့ၣ်ဆၢကတီၢ်န့ၣ်ဒီး ပဝဲကၠိဖိသ့ၣ်တဖၣ်ပဘံၣ်လီၤပမဲာ် ဒီးတဟါ ဒီးနအိၣ်ကွၢ်နဘံၣ်လီၤနမဲာ် နပာ်သးနသးမး တၢ်တခါန့ၣ်ဒီး တုၤဒၣ်လဲာ်လၢ နပၢၢ်ထီၣ်န့ၣ်ဒီး နမ့ၢ်ထံကယွၤဘၣ်သး ဘၣ်ဆၣ်သနာ်က့န့ၣ်ဒီး အဝဲပအိၣ်ဘၣ်လၢလၢၢ်ဒိၣ်ခဲန့ၣ်ဟီန့ၣ်ဒီး ပအိၣ်ဒၣ်အ့အ့ဆ့ဆ့လီၤ. ဘၣ်ဆၣ်သနာ်က့န့ၣ်ဒီး ပအိၣ်ကွၢ်လၢတၢ်သ့ၣ်တဖၣ်အလီၢ်စ့ၢ်ကီးန့ၣ်ဒီး ကဲထီၣ်ဝဲဒၣ် တၢ်မၤတမုာ်မၤတမံပသူၣ်ပသးလီၤ. ဒီးတဘျီ ဖဲလၢယကၠိပျၢ်ဆၢကတီၢ်န့ၣ်ဒီး ယက့ၤအိၣ်ဒီး ပသရၣ်ဒိၣ်ကဲဘျုးမူ ဒီးအဟံၣ် အဝဲတနံၤ လၢမုၢ်နၤမုၢ်ဂီၤခီဆၢကတီၢ်န့ၣ်ဒီး ပှၤဆဲးအီၤဖိဒီးမုၢ်ဆ့ၣ်ထီၣ်န့ၣ်ဒီး လဲၤဟးအိၣ်သကိးဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢသဲကိဖဲန့ၣ်ဆၢကတီၢ်န့ၣ်ဒီး ဘၣ်တၢ်နီထီၣ်ကွံာ်အီၤလၢမုၢ်နၤခီ လၢဖးဖီမုၢ်တကွၢ်မုၢ်လၢတၢ်တဆိကမိၣ်အပူၤ ဒီးဖဲန့ၣ်ဆၢကတီၢ်န့ၣ်ဒီး အဝဲဒၣ်လဲၤဟးအိၣ်ကိးဝဲဒီးမၤမုၢ်ခံဂၤ ဟဲက့ၤလီၤန့ၣ်ဒီးတဲဘၣ်ပှၤ ဒီးအဖိမုၣ်ဖိ ဒီးပဘါယွၤဟါခီန့ၣ်ဒီးတဲဘၣ်ပှၤ ဖိမုၣ်ဖိခွါဧၢ တဲတၢ်ဆၢကတီၢ်န့ၣ်ဒီး သုတဘၣ်ဆိကမိၣ်လၢ ကီၢ်ကယါန့ၣ်ဒီးတၢ်မၤအသး ဒီးခဲအံၤန့ၣ်ဒီး ပဝဲပကီၢ်စ့ၢ်ကီးန့ၣ်ဒီး ပထံၣ်ဘၣ်လၢ တၢ်မၤအသးခဲအံၤ ဖးဖီမုၢ်တကွၢ်မုၢ် ပှၤဘၣ်ဃ့ၢ်မှံဟးဖျိးတနီၤနီၤလၢ 12 နၣ်ရံၣ်န့ၣ် ကဘၣ်ဟဲအိၣ်ဝဲဒၣ်လၢ ကျဲမုၢ်ခိၣ်လၢစ့ကၠံဖဲန့ၣ် ကဘၣ်ဝဲဒီးတနၤကျၢၤဒီးဘၣ်တၢ်ပျဲကွံာ်အီၤဒီးအိၣ်ဒီး သူၣ်က့သးပှၢ် အိၣ်ဒီးဖိဒံဖိသၣ်အီၤ ဒီးဟဲအိၣ်ဝဲဒၣ်လၢ တၢ်သူၣ်ထီၣ်ဖုစီၤထူဘျီၣ်ရိဖှိၣ်ဖဲန့ၣ် တဲသးလဲၤကွၢ်န့ၣ်ဒီးဘၣ်တူၢ်ဘၣ်ဃဲလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ဃ့ၢ်မှံဟးဖျိးအံၤ မ့ၢ်ဟးဃ့ၢ်ဘၣ်လၢခုၣ်ပူၤပှၢ်ကျါမး က ကဘၣ်ကီဘၣ်ခဲထဲလဲၣ် ဘၣ်ဆၣ်သနာ်က့န့ၣ်ဒီး အကူဒီးအသိးတအိၣ် အိၣ်ဘၣ်တၢ်ဃီထီၣ်သတူၢ်ကလာ်တၢ်ဖိတၢ်လံၤဒီး ကဟံးက့ၤဝဲဒၣ်သတူၢ်ကလာ်ဒီးပှၤတအဲၣ်ဘၣ်. ဖဲန့ၣ်ဆၢကတီၢ်န့ၣ်ဒီး ပနၢ်ဟူဒီးပသးတမုာ်ဘၣ်လီၤန့ၣ်ဒီးတဲပှၤ ဘါထုကဖၣ်ဆူၣ်ဆူၣ် ဒီးတၢ်မၤအသးလၢမုၢ်မဆါတနံၤအကီၢ်ကယၤန့ၣ်ဒီး သုထံၣ်ဘၣ်သုနၢ်ဟူ ဒီးလၢပတၢ်လီၢ်ဖဲအံၤစ့ၢ်ကီးန့ၣ်ဒီး တၢ်တမၤအသးန့ၣ်ဒီးသုဆိကမိၣ်ဧါ. ဒီး အဖိမုၣ်ဖိတဲအီၤ, အဖိမုၣ်ဖိခံဂၤန့ၣ်ကွၢ်တၢ်ကလုာ်ကလာ်ဘျီန့ၣ် ပတဲပတသ့ၣ်ညါဘၣ်, ပတဲပတသ့ၣ်ညါဘၣ်, တဲဝဲတဘၣ်ဆိကမိၣ်လၢတၢ်လီၢ်ဖဲန့ၣ်ဒီးတတုၤတဂ့ၤ, ဒီးပဆိကမိၣ်အီၤ, ဒီးတုၤယၤတတုၤယၤဒီးပနၢ်တပၢၢ်ဘၣ်, ဘၣ်ဆၣ်သနာ်က့န့ၣ်ဒီးလၢတၢ်တပာ်အသးအဆၢကတီၢ်စ့ၢ်ကီးန့ၣ်ဒီး တုၤအိၣ်ဝဲဒၣ် ဒီးပဘၣ်ထွးထီၣ်ဃ့ၢ်ထီၣ်ကွံာ် ဒီးပှၤလၢအိၣ်တ့ၢ်ဖိဒီးအိၣ်တ့ၢ်, ဒီးမ့ၢ်ဒၣ်လၢကစၢ်ဆှၢခီဖျိအဝဲသ့ၣ်တဖၣ် တၢ်အိၣ်သးတၢ်ဆၢကတီၢ်လၢပှၤဟီၣ်ခိၣ်ဖိသ့ၣ်တဖၣ်တဲတၢ်ဆၢကတီၢ် ထဲန့ၣ်ထဲန့ၣ်ဘၣ်ဆၣ်သနာ်က့ ခီဖျိလၢတၢ်ထုကဖၣ်စိကမီၤန့ၣ်ဒီး ပသရၣ်သမါပခိၣ်ပနၢ်လၢလဒိၣ်ခရံာ်တၢ်အိၣ်ဖှိၣ်တၢ်အိၣ်ဖှိၣ်ဖဲန့ၣ် မၤတံၤမၤသကိးဒ်အမ့ၢ်တၢ်အဲၣ်ဖီဘီ စီၤခၣ်ဒဲသီအိၣ်ဘၣ်ဒံးတုၤလၢမုၢ်မဆါတနံၤ ဘူးဒံး ဘူးဘၣ်ဘါဘၣ်ဒံး တၢ်လၢတၢ်သဘျ့အပူၤန့ၣ်ဒီး ခီဖျိလၢတၢ်ထုကဖၣ်န့ၣ်ဒီးအိၣ်ဒီးအစိကမီၤ, တၢ်ထုကဖၣ်န့ၣ်ဒီး မၤမုာ်မၤမံတၢ်အသိးစ့ၢ်ကီး အဝဲသ့ၣ်တဖၣ်အိၣ်ဒံးဒၣ်တုၤလၢမုၢ်မဆါတနံၤအံၤအဃိန့ၣ်ဒီး ပစံးဘျုးကစၢ်ဒိၣ်မးန့ၣ်လီၤ. ဝံယံးရမံယၤ အဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်ဒီး ယကစံးဆၢနၤ, ဒီးယကဒုးနဲၣ်နၤလၢတၢ်ဒိၣ်အထီဒီးတၢ်လီၤလးတဖၣ်လၢနတသ့ၣ်ညါလီၤ. ကစၢ်အဲၣ်ဒိးဝဲဒၣ်လၢပကဘၣ်ကိးထီၣ်အီၤ, ဒီးအဝဲဒၣ်န့ၣ်ဒီးကစံးဆၢပတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 7, သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. ကစၢ်ကလုၢ်ကထါကတိၤတၢ်ဒီးပှၤ သုမ့ၢ်အိၣ်လၢယပူၤ, တဘျီဘျီပအိၣ်လၢကစၢ်ယွၤအပူၤ ဘၣ်ဆၣ်သနာ်က့န့ၣ်ဒီး ကစၢ်ကလုၢ်ကထါန့ၣ်ဒီး တအိၣ်စဲဘူးစဲထီဘၣ်, ဒီးပအိၣ်မူဒ်ပတၢ်အသိးစ့ၢ်ကီးတဘျီဘျီ သ့ဝဲဒၣ်စ့ၢ်ကီးန့ၣ်လီၤ. တဘီန့ၣ်ဒီးခီဖျိလၢ မ့ၢ်ဒၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်မ့ၢ်ဒၣ်တၢ်အရ့ဒိၣ်လၢမုၢ်မဆါတနံၤန့ၣ်လီၤ. ခံဖျၢၣ်တဖျၢၣ်န့ၣ် မ့ၢ်ဒၣ် obey, O B E Y, obey တၢ်ဒိကနၣ်, တၢ်ဒိကနၣ်စ့ၢ်ကီးန့ၣ်ဒီးမ့ၢ်တၢ်လၢအရ့ဒိၣ်, တၢ်ဒိကနၣ်ဟဲစိာ်ထီၣ်န့ၢ်ပှၤ တၢ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ်အကျဲအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. T R U S T, trust and obey ဒီး ပကဘၣ်စူၢ်ဒိကနၣ်ကစၢ်ယွၤအကလုၢ်, ဒီးပကထံၣ်ဘၣ်လီၤ ဖဲလၢ လံာ် 1 မိၤၡ့ 22 အဆၢဖိ 16 အပူၤ, ကစၢ်ယွၤစံးဘၣ်စီၤအၤဘြၤဟၣ်လီၤ. မ့ၢ်နဒိကနၣ်ယကလုၢ်အဃိဒီး ယကယဲၢ်ပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချံနသၣ်လီၤ. ဒီး ကစၢ်ဆိၣ်ဂ့ၤတ့ၢ်စီၤအၤဘြၤဟၣ် ဒီးပကဲထီၣ်ဘၣ်ဒံးကစၢ်စီၤအၤဘြၤဟၣ်ဖိ ဒီးပအိၣ်မူ ဒီးပအိၣ်ဘၣ်ဒံးလၢတၢ်ဆိၣ်ဂ့ၤဆိၣ်ဝါအကျဲဆၢတုၤလၢမုၢ်မဆါတနံၤဒီး တမ့ၢ်လၢပတၢ်သ့တၢ်ဘၣ် တၢ်ဂံၢ်တၢ်ဘါ တၢ်စိတၢ်ကမီၤလၢအိၣ်ဒီးပှၤဘၣ်. မ့မ့ၢ်တခီန့ၣ်ဒီး မ့ၢ်ဒၣ်လၢကစၢ်ဆိၣ်ဂ့ၤတ့ၢ် ပပၢ်ဒိၣ်စီၤအၤဘြၤဟၣ် ဒီးပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢအဃိဒီးပအိၣ်မူဝဲတုၤလၢမုၢ်မဆါတနံၤန့ၣ်လီၤ. Obey to God, obey to God, moment by moment ဒီး ဒိကနၣ်ယွၤအကလုၢ်ကထါဒီး ဒိကနၣ်ယွၤအကလုၢ်ကထါ moment by moment ကိးဆၢကတီၢ်ဒဲးတက့ၢ်. တၢ်ရ့ဒိၣ်ဟီန့ၣ်ဒီး ပကဘၣ်ဒိကနၣ်ယွၤကစၢ်အကလုၢ်ကထါ ကိးဆၢကတီၢ်ဒဲးန့ၣ်ဒီး မ့ၢ်ဒၣ်တၢ်အရ့ဒိၣ်စ့ၢ်ကီးန့ၣ်လီၤ. မုၢ်မဆါတနံၤအံၤ ပကထံၣ်ဘၣ်လၢ တၢ်ဒိကနၣ်သ့ၣ်တဖၣ် စံးလီၤစှၤလီၤဝဲဒၣ်လၢဖိသ့ၣ်တဖၣ်တဘျီဘျီန့ၣ်ဒီး အိၣ်လၢပကထံၣ်ဘၣ်လၢဟံၣ်ပူၤဃီပူၤန့ၣ်ဒီး တၢ်အဲၣ်ထူအဲၣ်ယွၤတဘျီဘျီန့ၣ်ဒီး စံးစှၤဒၣ်လီၤလီၤ. ပဝဲသ့ၣ်တဖၣ် ခီဖျိလၢတၢ်အိၣ်သးတၢ်မၤသးစိၤဆၢကတီၢ် တၢ်လဲၤထီၣ်လဲၤထီ ပထံၣ်ဘၣ်က့ၤလီၤ ဟံၣ်ပူၤဃီပူၤ လၢပျၢၤအီၤန့ၣ်ဒီး တၢ်ဆၢကတီၢ်ဒူသဝီဒီတဖျၢၣ်ဒၣ်လဲာ်ဒီး ပထံၣ်ဘၣ်လၢအိၣ်လၢကစၢၢ်ခိၣ်လၢညါ အိၣ်ဝဲဒၣ်သ့ၣ်ခိၣ်တဂၤ အဝဲဒၣ်န့ၣ် phone ဝဲဒၣ်တဖျၢၣ်ဒီး ပှၤကဟဲ phone တခါန့ၣ် လၢဟီၣ်ခိၣ်ဒီတဖျၢၣ် နဆဲးဟူ ဘၣ်ဆၣ်သနာ်က့န့ၣ် နကဆဲး 1 မံးနံး 2 မံးနံးန့ၣ် ဒီးဒၣ်လၢ အမၢလၢက့ယိၤတမ့ၢ်က့ပယီၤဘၣ်. အန့ၣ် 1 မံးနံး 2 မံးနံးဖိလီၤ. တၢ်ဆၢကတီၢ်ခဲန့ၣ်န့ၣ်ဒီး ဖးဃံး ဒီးဒ်သိးလီၤဝဲဒ်ပလဲၤဆဲးတန့ၢ်ဘၣ် ဒီးပှၤလၢအတၢ်ရ့ဒိၣ်သ့ၣ်တဖၣ်န့ၣ်ဒီး ကဘၣ်ဆဲးလီၤ. အဝဲတခီ ယလဲၤအိၣ်ဘၣ် ဖဲန့ၣ်ပှၤတဂၤန့ၣ်ဒီးတဲတၢ် ဘၣ်ဆၣ်သနာ်က့ဂၤတဲတၢ်တန့ၢ်ဘၣ်. တဲဝဲဒၣ်အတၢ်လၢာ်လၢ အကလး အကလးတဖၣ်အကလးလီၤ. ဒီးနတဲတၢ်လၢအနၣ်ရံၣ်လီၤန့ၣ် အမံးနံးန့ၣ်လၢအပီၢ် လီၤန့ၣ် အနၣ်ရံၣ်လၢအလးလီၤ. အကလးလီၤ. ဒီးပသ့ၣ်ညါ ခဲအံၤတၢ်ဆၢကတီၢ်စိၤလဲၤထီၣ်လဲၤထီဟံၣ်တဖျၢၣ်အပူၤန့ၣ်ဒီး ပတဘျီဘျီပဖိအိၣ်ယံာ်ဂၤဃုဂၤ ဒီးဒ်န့ၣ်အသိး ပဒီမါဒီဝၤအိၣ်ခံဂၤ ပဖိအီၤန့ၣ် တဘျီဘျီတဂၤဂၤန့ၣ်ဒီးအိၣ်ခံဖျၢၣ်သၢဖျၢၣ်ဂၤဒိၣ်လီၤ. ခီဖျိပထံၣ်ဘၣ် ပဖိသ့ၣ်တဖၣ်မ့ၢ်ဂ့ၤ ဒီးပဘၣ်ထွဲဒီး ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ ခီဖျိလၢတၢ်အိၣ်သးတၢ်မၤအသးသ့ၣ်တဖၣ်စ့ၢ်ကီးန့ၣ်ဒီး အဝဲသ့ၣ်တဖၣ်ဂဲၤက့ၤတဘျီဘျီတုၤဒၣ်လဲာ်လၢ တၢ်ကပ့ၤနီၣ်ဝဲဒၣ်တၢ်ဘူၣ်ထီၣ်ဘါယွၤ တၢ်အဲၣ်ယွၤပျံၤယွၤတၢ်ဟ့ၣ်တၢ်ဆၢကတီၢ် လၢကစၢ်ယွၤအမဲာ်ညါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢအဂ့ၤ ဒီးတၢ်လၢအရ့ဒိၣ် တၢ်လၢအကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီးန့ၣ်ဒီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီး မ့ၢ်ဝဲဒၣ် တၢ်အရ့ဒိၣ်လၢပဝဲသ့ၣ်တဖၣ်ပတၢ်အိၣ်မူစ့ၢ်ကီးအပူၤစ့ၢ်ကီးန့ၣ်လီၤ. 1 ၡမူၤအ့လး အဆၢဒိၣ် 15 အဆၢဖိ 22, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖါအသိတက့ၢ်လီၤ. မ့ၢ်ဝဲဒၣ်တၢ်ဒိကနၣ်အိၣ်ဘ့ၣ် သၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် W, W န့ၣ် worship, WORS SHIP worship တၢ်ဘူၣ်ထီၣ်ဘါထီၣ် ဒီးတၢ်ဘူၣ်ထီၣ်ဘါထီၣ်န့ၣ်ဒီးမ့ၢ်ဒၣ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပဝဲပအိၣ်ဘၣ်လၢတၢ်လီၢ်ဖဲအံၤစ့ၢ်ကီးန့ၣ်ဒီး ပထံၣ်လၢအိၣ်သူၣ်လီၤသးခီဖျိ ပကူ ဝဲၤလီၢ်ခိၣ်သ့ၣ်အသိး အိၣ်ဒီးတၢ်အိၣ်ဖှိၣ်အါဒံအါဖှိၣ် တၢ်ဒိၣ်အါန့ၣ်ဒီး ပသးခုလၢပအိၣ်ဘၣ်ဒီး ပကီၢ်ဆီထံး ဆၣ်ပၢၤကရူၢ် ဒီးအတၢ်အိၣ်ဖှိၣ် ဖိလံၤသ့ၣ်တဖၣ်ဟဲသူၣ်လီၤဒံးအသးလၢတၢ်တနၢၤတစ့ဖဲအံၤ, ဒီးပဟဲဒီးပအိၣ်သကိးဘၣ် ဒီးပဘါသကိးဘၣ်ယွၤလၢတၢ်လီၢ်ဖဲအံၤစ့ၢ်ကီး ဒီးဒ်န့ၣ်အသိး အိၣ်ဒီးတၢ်ဘူၣ်တၢ်ဘါ အိၣ်ဒီးသရိာ်စိမိၤအါဖျၢၣ်စ့ၢ်ကီးန့ၣ်လီၤ. ဒီးတၢ်ဘူၣ်သကိးဘါသကိးမ့ၢ်ဒၣ်တၢ်လၢအရ့ဒိၣ်ဖဲလၢပလဲၤက့ၤတံၤက့ၤတံၤအလီၢ်စ့ၢ်ကီးန့ၣ်ဒီး တၢ်လီၢ်ကိးတီၤဒဲးန့ၣ်ဒီး ပဘူၣ်ထီၣ်ဘါထီၣ်ကစၢ်သ့ဝဲစ့ၢ်ကီးန့ၣ်လီၤ. စံးထီၣ်ပတြၢၤယွၤ 112 အဆၢဖိ 1 တုၤလၢ 3, စံးထီၣ်ပတြၢၤယွၤတက့ၢ်, ပှၤလၢအပျံၤယွၤဒိၣ်ဒိၣ်ကလဲာ်လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအတီအလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤလီၤ. တၢ်ဖိတၢ်လံၤဒီးတၢ်စုလီၢ်ခီၣ်ခိၣ်အိၣ်ဝဲလၢအဟံၣ်ပူၤ, ဒီးအတၢ်တီတၢ်လိၤအိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. ခီဖျိလၢတၢ်ဘူၣ်ထီၣ်ဘါထီၣ်တမံၤစ့ၢ်ကီးန့ၣ်ဒီး မ့ၢ်ဒၣ်တၢ်လၢအရ့ဒိၣ်လၢပဝဲပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ် အကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးနီၣ်ဂံၢ် လွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် E, Evangelist, Evangelist, EVANGELIZE, စံၣ်တဲၤတဲလီၤတၢ်သးခုကစီၣ်. မးပမ့ၢ်ကွၢ်ဖဲမးကူးအဆၢဒိၣ် 16 အဆၢဖိ 15, ဒီးလဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ပကထံၣ်ဘၣ် ဒ်ပတဲတ့ၢ်တၢ်ဆၢကတီၢ်လဲၤထီၣ်လဲၤထီအသိး, မုၢ်မဆါတနံၤအံၤအိၣ်ဒီးပခိၣ်ပနၢ်လၢ ဆီၣ်တံၢ်သီခရံာ်တၢ်အိၣ်ဖှိၣ်ဖဲအံၤ ပသရၣ်ဒိၣ် ဒီးတၢ်အိၣ်ဖှိၣ်ဖိ ပခိၣ်ပနၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်ဒီး စံၣ်တဲၤတဲလီၤဘၣ်ကစၢ်ကလုၢ်ကထါ လဲၤဝဲဒၣ်လၢဟီၣ်ခိၣ်တဘ့ၣ်အံၤန့ၣ်ဒီး ချ့ကတၢၢ်လီၤ. ချ့မးလီၤ. ခဲအံၤပအိၣ်လၢတၢ်လီၢ်ဖဲအံၤစ့ၢ်ကီးန့ၣ်ဒီး ဘၣ်ဆၣ်သနာ်က့ပှၤအိၣ်လၢကီၢ်အမဲရကၤ, ဒီးပှၤအိၣ်လၢစ့ၢ်ကီးပူၤ အီစထြ့လယါ ကီၢ်အါဒံအါဘ့ၣ်စ့ၢ်ကီးန့ၣ်ဒီး တၢ်သးခုကစီၣ်သ့ၣ်တဖၣ်အံၤလဲၤတုၤ ဒီးကစၢ်ကလုၢ်ကထါသ့ၣ်တဖၣ်န့ၣ်ဒီးတုၤတၢ်ချ့မးစ့ၢ်ကီးန့ၣ်လီၤ. လံာ်စီဆှံတဲဘၣ်ပှၤလၢယိၤဟၣ် 14 အဆၢဖိ 12, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယွၤန့ၣ် တၢ်လၢယမၤစ့ၢ်ကီး ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကယဲၢ်ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ကဘၣ်မၤယွၤအတၢ်မၤစ့ၢ်ကီးန့ၣ်လီၤ. နီၣ်ဂံၢ်လၢခံကတၢၢ်တဖျၢၣ် R, POWER, R, read the Bible, ပကဘၣ်ဖးဝဲဒၣ် ကစၢ်ယွၤကလုၢ်ကထါခီဖျိလံာ်စီဆှံ, ပကဘၣ်အဲၣ်ဖးကစၢ်ကလုၢ်ကထါန့ၣ်လီၤ. တၢ်ကတိၤအိၣ်ဝဲဒၣ် read the Bible in your daily, ဖးလံာ်စီဆှံကိးနံၤဒဲးန့ၣ်တက့ၢ်. ဖးလံာ်စီဆှံကိးနံၤဒဲးန့ၣ်တက့ၢ်. ဒီးလၢ ယပာ်လီၤယသးလၢ အပူၤကွံာ်ဖးယံာ်လံ, အပူၤကွံာ်တနံၣ်ခံနံၣ် ယကဖးလံာ်စီဆှံတနံၤ သၢဆၢသၢဆၢလီၤ. ဘၣ်ဆၣ်သနာ်က့ ပဟ့ၣ်တၢ်ဆၢကတီၢ်ဒီးကစၢ်ယွၤ ပပာ်လီၤပသးန့ၣ်ဒီး ပဖးတန့ၢ်ဘၣ်. ပတဲလၢအတနီၤနီၤမ့ၢ်ဒၣ်လၢအဖုၣ် တနီၤနီၤလၢအထီ တဘျီဘျီ, ဘၣ်ဆၣ်သနာ်က့န့ၣ်ဒီး ပဖးန့ၣ်ဒီး ဒ်ပပာ်လီၤတၢ်အတၢန့ၣ်ဒီး ပတဖးဘၣ်. ပတဲပှၤလၢနမ့ၢ်ဖးဝဲဒၣ်တနံၤသၢဆၢန့ၣ်ဒီး တနံၤဒၣ်ဝးဒၣ်တဝီ, တဘျီဘျီန့ၣ်ဒီး ပဖးအီၤန့ၣ် လဲၤဒၣ်သၢဆၢတကးကဒိၣ်ဘၣ်. ဒီးတဘျီဘျီန့ၣ်ဒီး တဖးဘၣ်. ဒီးတနံၤအံၤစ့ၢ်ကီးန့ၣ်ဒီး ယနုာ်လီၤဖးဒၣ်တနံၤသၢဘျီ, ဘၣ်ဆၣ်သနာ်က့န့ၣ်ဒီး လၢအိၣ်ဘှံးနံၤအပူၤကွံာ်တနွံန့ၣ် ယဂဲၤဂဲၤ ဒီးန့ၣ် ယက့ၤမံဘၣ်ယသး ယတဖးဘၣ်လၢ လၢလီၢ်ခံတကီၢ်ဒီး ယပၢၢ်ထီၣ် ဒီး ယမါ နာ်က့ အဝဲန့ၣ်ဒီး ယမၢအဖးဝဲ ဒီးဖးဝဲ ဒီးယပၢၢ်ထီၣ် ယတဲအီၤ အဝဲဖးဝံၤ လၢမုၢ်ဆါခီ ယတဲအီၤ တဟါအံၤန့ၣ် ယဖးလံာ်စီဆှံတဝံၤဒံးဘၣ်, တၢ်ကွ့ဒီးမ့ၢ်အိၣ်ဒီးလၢတၢ်ဂၤဒီးဂၤ ဆံးကပျံး ပကွ့အိၣ်လၢကစၢ်ယွၤ ခါတၢ်ဆံးတပျံးဘၣ်. ဒီးဖဲန့ၣ်ဆၢကတီၢ် ယတဲအီၤ ယဘၣ်ဖးက့ၤသၢဆၢဒီးခံသီအဂီၢ်န့ၣ် ယဘၣ်ဖးဃုဆၢ, ဒီးဒ်န့ၣ်အသိး တဘျီဘျီ ဒ်ပတၢ်ဟ့ၣ်တၢ်ဆၢကတီၢ်ကစၢ်ယွၤတနံၤ သၢဆၢန့ၣ်ဒီး နဖးန့ၣ်ဒီးအိၣ်ဒၣ်လၢအမံးနံးလီၤ, အနၣ်ရံၣ်မးတအိၣ်ဘၣ်. ဘၣ်ဆၣ်သနာ်က့အီၤန့ၣ်ဒီး တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် လၢအိၣ်ဒီးပဝဲသ့ၣ်တဖၣ် ဒ်အမ့ၢ်တၢ်အံၣ်တၢ်ဆၢကတီၢ်ခီဖျိကစၢ်ယွၤစ့ၢ်ကီးန့ၣ်လီၤ. ဒီးလၢတၢ်ကွဲးတဘ့ၣ်အပူၤန့ၣ်ဒီး ပနၢ်ဟူဘၣ် ပှၤတဂၤအုၣ်အသးလီၤ. သးလဲၤတၢ်က့ၤတၢ်, တၢ်အဆိန့ၣ်ဒီး လၢသးပၢၢ်ထီၣ်လၢဂီၤ သးမ့ၢ်ဟ့ၣ်ဘၣ်တၢ်ဆၢကတီၢ်ဆူကစၢ်ယွၤအအိၣ်, ဒီးသးဖံးသးမၤတၢ်ဒီတနံၤ, တၢ်မၤလၢအဆံးမ့ၢ်ဂ့ၤ, ဒီးတၢ်မၤလၢအဒိၣ်မ့ၢ်ဂ့ၤန့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး သးသူၣ်မံသးမံဒီးတၢ်ခဲလၢာ်ခဲဆ့န့ၣ်ဒီး ဘၣ်လီၢ်ဘၣ်စးလီၤ. ဘၣ်ဆၣ်သနာ်က့ တချုးသးပၢၢ်ထီၣ်ဒီး ဘျုးနဲဒီးသးလဲၤဆူတၢ်ဖံးတၢ်မၤန့ၣ်ဒီး တၢ်ဖံးတၢ်မၤ သးမၤအီၤတဘျီဘျီလၢအဒိၣ်အထီထဲလဲၣ် ဘၣ်ဆၣ်သနာ်က့န့ၣ်ဒီး နကွၢ်လီၤက့ၤဒီး တမ့ၢ်ဒၣ်တၢ်မံသူၣ်မံသးဘၣ်. ဒီးဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ပသ့ၣ်ညါ ပတဲတ့ၢ် ယအဲၣ်ပှၤလၢအအဲၣ်ယၤ ဒီးပှၤလၢအဃုယၤအဂီၢ်န့ၣ် ကထံၣ်န့ၢ်ယၤ. ပတချုးလၢပလဲၤက့ၤဖံးမၤအီၤအီဒံးဘၣ်စ့ၢ်ကီးန့ၣ်ဒီး ပဟ့ၣ်ဘၣ်တၢ်ဆၢကတီၢ်ဆူကစၢ်ယွၤအအိၣ်န့ၣ်ဒီး မ့ၢ်တၢ်လၢအမၤမံမၤမုာ်ပသးဒိၣ်မးစ့ၢ်ကီးန့ၣ်လီၤ. Every new day is another chance to change your life. မုၢ်နံၤမုၢ်သီလၢအိၣ်ဒီးပှၤ မုၢ်နံၤမုၢ်သီကိးဂီၤဒဲးန့ၣ်ဒီး မ့ၢ်ဒၣ်လၢပကဆီတလဲပတၢ်အိၣ်မူစ့ၢ်ကီးန့ၣ်လီၤ. ပတၢ်အိၣ်မူ ဒီးပကဆီတလဲအီၤန့ၣ်ဒီး ပတဲ ပဆီတလဲအီၤ ပတဲဒီးပတဲကတၢၢ်ခဲလီၤ. ဘၣ်ဆၣ်သနာ်က့န့ၣ်ဒီး တၢ်အိၣ်မူတၢ်လၢအလီၢ်လံၤ ပတဲလၢ 2023 လဲၤပူၤကွံာ်တဖၣ် ပကပာ်တ့ၢ်ကွံာ်စိာ်ခီကွံာ်တၢ်အၢတၢ်သီန့ၣ်ဒီး ညီကဒၣ် ဘၣ်ဆၣ်သနာ်က့န့ၣ်ဒီး တၢ်အိၣ်မူလၢပကပိာ်ထွဲဒီးခံန့ၣ်မ့ၢ်ဒၣ်တၢ်ကီလၢအကစီဒီ ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤ အကလုၢ်ကထါသိၣ်လိပှၤလၢ ပကဘၣ်ရ့ဒီးယွၤ အဲၣ်ဖးယွၤကလုၢ်ကထါ ဒီးပကဘၣ်သးခုလၢယွၤအပူၤန့ၣ်လီၤ. ပတၢ်အိၣ်မူပမ့ၢ်တဖးယွၤကလုၢ်ကထါန့ၣ်ဒီး ပတအိၣ်ဘၣ်ဒီးတၢ်ဂံၢ်တၢ်ဘါဘၣ်. ဒီးတၢ်မုၢ်ဆါတနံၤအံၤ နကွၢ်ထဲတၢ်အိၣ်သးတၢ်မၤအသးသ့ၣ်တဖၣ်စ့ၢ်ကီး နဂံၢ်နဘါန့ၣ်ဒီးလၢာ်ကွံာ်လီၤ. နအိၣ်ဒီးနဆိကမိၣ်ဆိကမးသ့ၣ်တဖၣ် နသ့ၣ်နီၣ်က့ၤနဒူနသဝီ ဒီးနထံၣ်ဘၣ်က့ၤနနီၢ်ကစၢ်ဒၣ်ဝဲဒၣ်လဲာ်န့ၣ် မ့ၢ်တတူၢ်ဘၣ်တၢ်စ့ၢ်ကီးန့ၣ်ဒီး နထံၣ်ဘၣ်က့ၤနဒီပုၢ်ဒီဝဲၢ်သ့ၣ်တဖၣ် ပှၤအဘူးအတံၢ်သ့ၣ်တဖၣ် အိၣ်လၢတၢ်ဆူးတၢ်ဆါမ့ၢ်ဂ့ၤ, ဒီးတနီၤန့ၣ်ဒီးပတဲ ဟံၣ်ဃီန့ၣ်ဒီးဘၣ်တၢ်ဒွဲၣ်အူထီၣ်ကွံာ်အီၤဒီး တနီၤန့ၣ်ဒီး တုၤဒၣ်လဲာ်လၢဟံၣ်ဖိဃီဖိသ့ၣ်တဖၣ်အံၤ လီၤတုၤလၢတၢ်သံတၢ်ပှၢ်တၢ်ဟးမူဟါမၢ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်ဖးကစၢ်ကလုၢ်ကထါန့ၣ်ဒီး မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံ ဒ်တဂီၤအံၤ ပတၢ်ဒုးသ့ၣ်နီၣ်ထီၣ်လိာ်က့ၤသး ဒ်အမ့ၢ်ဝဲဒၣ် POWER power တၢ်စိတၢ်ကမီၤတၢ်ဂံၢ်တၢ်ဘါန့ၣ်ဒီးဟဲဒၣ်လၢကစၢ်ယွၤန့ၣ်လီၤ. တဖျၢၣ်န့ၣ်ဒီးမ့ၢ်ဝဲဒၣ် ခီဖျိတၢ်ထုကဖၣ်န့ၣ်ဒီး အိၣ်ဒီးတၢ်ဃူတၢ်ဖိးဒီးတၢ်စိတၢ်ကမီၤ Prayer give me power and peace and power ဟ့ၣ်ပှၤတၢ်စိတၢ်ကမီၤဒီးတၢ်ဃူတၢ်မုာ်န့ၣ်လီၤ. ခံဖျၢၣ်တဖျၢၣ်န့ၣ် တၢ်ဒိကနၣ်, တၢ်ဒိကနၣ် ပကဘၣ်ဒိကနၣ်ကစၢ်ယွၤကလုၢ်ကထါန့ၣ်လီၤ. ပဟဲဒိကနၣ် ဒီးဒိကနၣ်တကးဘၣ် ဒိကနၣ်ဝံၤဒီး ပကဘၣ်မူထွဲစ့ၢ်ကီးန့ၣ်လီၤ. သၢတဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် worship တၢ်ဘူၣ်ထီၣ်ဘါထီၣ်, တၢ်ဘူၣ်ထီၣ်ဘါထီၣ်ကစၢ်ဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်မ့ၢ်ဒၣ်တၢ်လၢအရ့ဒိၣ်ဒီးဒ်န့ၣ်အသိး တဘျီတဘျီန့ၣ်ဒီး ယတဲယမါလီၤ ပဟဲအိၣ်ဘၣ်ဖဲအံၤ ဒီးပအိၣ်ဘၣ်လၢတၢ်လီၢ်န့ၣ်ဒီး အိၣ်ဒီးပခိၣ်ပနၢ် အိၣ်ဒီးပှၤလၢအသူၣ်အိၣ်သးအိၣ်ပှၤ ဒီးတၢ်ကရၢကရိမ့ၢ်ဂ့ၤ တၢ်အိၣ်ဖှိၣ်မ့ၢ်ဂ့ၤ ပှၤတဂၤဘၣ်တၢ်ဂၤမ့ၢ်ဂ့ၤ ဒီးဟံၣ်ဒူၣ်ဃီထၢလၢတူၢ်လိာ်ပဝဲသ့ၣ်တဖၣ်မ့ၢ်ဂ့ၤ ဒီးပကအိၣ်မူကီးလၢတၢ်ဆိၣ်ဂ့ၤအကျဲဘၣ်ဘၣ် ဒီး ပမ့ၢ်တအိၣ်မူလၢတၢ်ဆိၣ်ဂ့ၤအကျဲန့ၣ်ဒီး အဆံးတပျ့ၤဘၣ်, ပတၢ်ဖံးတၢ်မၤပနွံမးတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပအိၣ်ဘၣ်လၢကစၢ်ခီၣ်ထံးမဲာ်ညါ ပဘူၣ်ဘၣ်ဘါဘၣ်ယွၤအဃိန့ၣ်ဒီး ပသးခုဒိၣ်မးစ့ၢ်ကီးန့ၣ်လီၤ. ဒီးဂ့ၢ်လွံၢ်တဖျၢၣ်တဖျၢၣ်မ့ၢ်ဒၣ် evangelist တၢ်စံၣ်တဲၤတဲလီၤတၢ်သးခုကစီၣ်, ဒီးယဲၢ်ဖျၢၣ်တဖျၢၣ်န့ၣ် မ့ၢ်ဒၣ် read the Bible ထီဘိန့ၣ်ဒီး ပကဘၣ်အိၣ်ဒီးတၢ်ဖးကစၢ်ကလုၢ်ကထါစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ကလုၢ်ကထါကဆိၣ်ဂ့ၤက့ၤ ပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိး ခဲအံၤလၢလီၢ်ခံန့ၣ်ဒီး ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ်စ့န့ၣ်တယုၢ်စ့ၢ်ကီးန့ၣ်လီၤ. ကညီဃိ, တၢ်အီၣ်အီဒီးတၢ်ခိၣ်တိ, ကအိၣ်ဆိးဂီၤယဟံၣ်ဖိ, တၢ်ခဲလၢာ်လၢအိၣ်ဒီးယၤ, မ့ၢ်ယွၤအတၢ်ဟ့ၣ်ယၤ လၢယတၢ်အိၣ်မူအပူၤ, မ့တမ့ၢ်လၢယွၤ, တၢ်တစိၢ်ဖိယလဲၤခီဖျိတန့ၢ်ဘၣ်. ယမ့ၢ်ယဲဒၣ်ဟီၣ်ခိၣ်, ယဂံၢ်ယဘါတအိၣ်, မ့တမ့ၢ်လၢယွၤဟ့ၣ်ယၤ, ယွၤမ့ၢ်ယတၢ်ပူၤဖျဲးအလီၢ်, ယွၤမ့ၢ်ပှၤကွၢ်သိးဂ့ၤယဂီၢ်, လၢတၢ်သံကဆၢကဆူ ယပျံၤတၢ်အလီၢ်တအိၣ်, လၢယတၢ်အိၣ်မူအပူၤ, ဟ့ၣ်သါယၤတၢ်လၢပြၢဒီးယၤ, လၢယတၢ်အိၣ်မူခါဆူညါကဟ့ၣ်လံယၤ. ယွၤမ့ၢ်ယတၢ်ပူၤဖျဲးအလီၢ်, ယွၤမ့ၢ်ပှၤကွၢ်သိးဂ့ၤယဂီၢ်, လၢတၢ်သံကဆၢကဆူ ယပျံၤတၢ်အလီၢ်တအိၣ်, လၢယတၢ်အိၣ်မူအပူၤ, ဟ့ၣ်သါယၤတၢ်လၢပြၢဒီးယၤ, လၢယတၢ်အိၣ်မူခါဆူညါကဟ့ၣ်လံယၤ, လၢယတၢ်အိၣ်မူခါဆူညါကဟ့ၣ်လံယၤ. ပစံးဘျုးဘၣ်က့ၤ ပဖိဒိၣ်သရၣ်ပူၤဒါမူဒိၣ်နီၢ်မးန့ၣ်လီၤ. အဝဲဟဲအိၣ်သကိးယၤလၢမဲာ်ညါတဘျီ, အဝဲဟဲအိၣ်သကိးယၤမဲာ်ညါတဘျီန့ၣ် အဝဲဟဲတဂၤလီၤ. ဒီးအဝဲထးဟဲအသီတဘျီန့ၣ် အဝဲဟဲခံဂၤ, အဝဲခံဂၤဒီးအတၢ်စံးပၠဲလီၤ တဂီၤညါအံၤနီၤ. အဝဲမၤသကိးတၢ်, အဝဲမၤသကိးတၢ်ခံဂၤ, အပူၤဒ့မုၣ်အီၤန့ၣ် သးဝံၣ်ဒၣ်ဖျဲးစိာ်ဒီး ဖးသးဝံၣ်ဒၣ်ဘၣ်စိာ်ဒီး ပထံၣ်ဘၣ်လၢအတၢ်သးခုကစီၣ်အပူၤန့ၣ်နီၤ မ့ၢ်ပှၤလၢအဆၢထၢၣ်သဃဲၤဒီးအသရၣ်, အဃိဒီးပစံးဘျုးအီၤလီၤ. အမ့ၢ်ဟဲသီတဘျီကဟဲဒီးအဖိလီၤသ့ၣ်ဆိ, အဃိသတးန့ၣ်ဒီး ပစံးဘျုး, ယစံးဘျုးဘၣ်အီၤဒိၣ်မး, မဟါကန့ၣ် ယမၢအီၤ, ယမၢအီၤဆိဒၣ် မ့ၢ်ဒ်သိးပှၤတဲဒ်လဲၣ် ပှၤသးပှၢ်တဲပှၤတိလိကဆီဖိ, ယမၢအီၤဒီး မုၢ်ဟါခီလီၤ, ဟါခီလီၤ ယဟးလၢတၢ်ချၢခါ ယအိၣ်လၢကယဲၢ်မၤစ့, အဝဲဆဲးယၤဖိဒီး အဝဲတဲယၤညါဒါဧၢဒီး န့ၣ်မ့ၢ် ယဟးခွံခွါတၢ်တဘၣ်ဘၣ် မ့ၢ်အံၤတၢ် ပျံၤမ့ၢ်တပျံၤ က့ၤမၢက့ၤယၤစါမ့ၢ်, ယတဲအီၤဒီး ယတဲဃာ်နၤဒီး မဟါတနံၤနလဲၤလၢပလဲၣ်, ဝဲတဲဒီး ပှၤသးလဲၤပိာ်ပှၤခံမ့ၢ် သးအဲၣ်ဒိးဟးဂီၤဒီးတဲ, ယတဲအီၤတဘၣ်နီတမံၤဘၣ်ဒီး ဘါထုကဖၣ်ဒီး ကဟဲထီၣ်ဒၣ်အတၢ်လီၤ. သးစီဆှံမ့ၢ်မၤတၢ်န့ၣ် ဘါထုကဖၣ်, ဒီးယတဲအီၤဒ်န့ၣ်ဒီး အဝဲက့ၤအၢၣ်လီၤကဒါက့ၤယၤ, ဒီးယသ့ၣ်နီၣ်ထီၣ်က့ၤလၢညါခါန့ၣ် ယထီၣ်လံာ်စီဆှံကၠိတၢတနံၣ်လီၤ. ဒီးယလဲၤပိာ်ယသကိးမုၣ်တဂၤအခံလၢဘှဲကီၢ် လၢအမၤဝဲကီၢ်တၢ်အိၣ်ဖှိၣ်, ယလဲၤကီၢ်တၢ်အိၣ်ဖှိၣ်ဒီး ဖဲန့ၣ်န့ၣ်နီၤ ပှၤဟ့ၣ်ပှၤတၢ်ဆၢကတီၢ်, တၢ်တုၤနထီၣ်လံာ်စီဆှံကၠိဘီန့ၣ်န့ၣ် ပှၤကညီအဲၣ်ဒိးတီၢ်နၤလၢတၢ်ဖီခိၣ်လီၤ. ပှၤထံၣ်နၤဝံၤဒီး ပှၤဆိကမိၣ်ဒိၣ်နၤလီၤ. ဒီးဖဲန့ၣ်န့ၣ်နီၤ ခိၣ်နၢ်သ့ၣ်တဖၣ် လၢကီၢ်တၢ်အိၣ်ဖှိၣ်ဝဲန့ၣ် တဲဝဲဒၣ်ဒီး သရၣ်မုၣ်ခံဂၤမ့ၢ်နီၤ ပဟဲခံဂၤဆိ ယတံၤသကိးမုၣ်အီၤန့ၣ် အဝဲကဲဝဲဒၣ်ဖျိကၠိ ပှၤလွံၢ်နံၣ်တနံၣ် ယဲယအိၣ်ဒၣ်တနံၣ်လီၤ. ဒီးအဝဲတဲသုခံဂၤန့ၣ်ဒီး ဂီၤခီတၢ်ဘါဆၢကတီၢ်န့ၣ် ဟံးန့ၢ်တၢ်ဆၢကတီၢ်တဂၤဒီး ဖဲန့ၣ်ယတံၤသကိးမုၣ်န့ၣ် အဝဲဖျိကၠိဘၣ်ဆၣ် အဝဲမၢပသ့ယၤလီၤ. အံၤတၢ်ကိၢ်တၢ်ဂီၤဘၣ်ပသ့ယၤလီၤ. ယမ့ၢ်ဒၣ်ပှၤတနံၣ်ဖိလီၤ. အဝဲမၢယၤလီၤ. အဝဲဒၣ်သးကတိၤလိယၤဒီး ဒီးတနၤကျၢၤန့ၣ် ယမံတန့ၢ်ဘၣ်. ဒီးဖဲအီၤဒီးတဘိဒီး တၢ်တိာ်ထူအီၤဒ်မ့ၢ်ဝဲဒၣ် ဖံလံးပံး 4:13 မ့ၢ်နီၤ. ဒီးယမၤတဘၣ်လၢၤဘၣ်. အဝဲမၢယၤ ယမၢအီၤ ယတဲအီၤ နၤန့ၣ်နဖျိကၠိမ့ၢ် နၤနထီၣ်ပသ့လွံၢ်နံၣ် နမၢယၤ ယဘၣ်မၤတၢ် ယမၤတဘၣ်. အဝဲတဲယၤ ဘံစဃုပာ်မဲာ်ဒ်န့ၣ် အိၣ်ဒ်န့ၣ်လီၤ. ယမၤတဘၣ်ဒီးတနၤတၢ်ကိၢ်တၢ်ဂီၤဘၣ်ယၤဒီး ယဘါထုကဖၣ် ဒီးယမၤဒီး ယသ့ၣ်နီၣ်ထီၣ်က့ၤတုၤခဲအံၤလီၤ, ယလဲၤဟ့ၣ်တၢ်ကစီၣ်တၢ်မနုၤလဲၣ် ဘၣ်ယတသ့ၣ်ညါလၢ ဒီးယသ့ၣ်ညါလၢအမ့ၢ်ဒၣ်ကစၢ်ယွၤန့ၣ် အဝဲဒိးသူပှၤ, ကစၢ်ယွၤန့ၣ် အဲၣ်ဒိးသူနၤန့ၣ် နဃ့ၢ်ပူၤဖျဲးနသးတပူၤဘၣ်မ့ၢ်နီၤ, အဲၣ်ဒိးသူနၤန့ၣ် အဲၣ်ဒိးသူနၤလီၤ. အဃိသတးဒီး ယတဲလၢအမ့ၢ်ဒၣ်တၢ်ဆိၣ်ဂ့ၤလီၤနီၤ. အဃိသတး တၢ်လၢတၢ်ဆိၣ်ဂ့ၤတၢ်ခွဲးတၢ်ယာ်ဒ်သိးန့ၣ်နီၤ ဖဲတၢ်လီၤဘၣ်ပှၤန့ၣ် ပကသ့ၣ်ညါလၢမ့ၢ်ဒၣ် ကစၢ်ယွၤသူပှၤ, တမ့ၢ်ပှၤကညီမၢပှၤဘၣ်, ကစၢ်ယွၤမၢပှၤဒီးအဲၣ်ဒိးမၢပမၤ. အဃိသတးဒီးနီၤ တဂီၤညါအံၤစံးဘျုးက့ၤ ပဖိဒိၣ်သရၣ်ဒိၣ်နီၢ်မး လၢအဝဲဒၣ်ဒိးသူလီၤအသးလၢမုၢ်တဂီၤညါအံၤန့ၣ်လီၤ. အဃိဒီးစံးဘျုးက့ၤအီၤဒိၣ်မးလၢတၢ်ဒုးသ့ၣ်နီၣ်ထီၣ်က့ၤပှၤလၢ ယွၤအကလုၢ်ကထါ လၢတၢ်ကတိၤဖိယဲၢ်ဖျၢၣ် ဒီးကြၢးမူစ့ၢ်ကီးလၢပပူၤလီၤနီၤ. ဆၢကတီၢ်တၢ်အိၣ်သး မ့ၢ်တၢ်ယဲၢ်ဖျၢၣ်မ့ၢ်တမူလၢပပူၤဘၣ်န့ၣ်နီၤ ယဆိကမိၣ်ပအိၣ်မူဒၣ်လၢဟီၣ်ခိၣ်ချၢဃံကမ့ၢ်ဒၣ် တၢ်ခီလီခီလီလီၤ. အဃိသတးဒီးတဂီၤညါအံၤတၢ်ကစီၣ်နီၤ တၢ်ကတိၤဖိယဲၢ်ဖျၢၣ်စ့ၢ်ကီး ပကစိာ်မူအီၤလၢပတၢ်အိၣ်မူထီဘိတဘိယူၢ်ဃီတက့ၢ်နီၤ. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်, ဒီးတဂီၤညါအံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်စၢ်လါမုၣ်စ့ၢ်ကီးန့ၣ်လီၤ. အဝဲဒၣ်ယနာ်လၢ အဝဲကသ့ၣ်ညါဝဲဒၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ယသးခုဒိၣ်မးလၢပှၤဟဲအိၣ်ဒီးယၤ, ပှၤဟဲအိၣ်ဒီးယၤန့ၣ် ပှၤသးခုဧါတခုဧါ, ယသးခုလၢယဟးမၢဘၣ်ပှၤကညီတဂၤတဂၤ, ဒီးမၤသကိးတၢ်ဒီးယၤလၢခးတၢ်သနၢၣ်မ့ၢ်နီၤ, ခးတၢ်ဝဲၤကျိၤ လၢတနံၤညါအံၤ ပဝဲခးတၢ် ပဘၣ်ဟံးတၢ်ရဲၣ်တၢ်ကျဲၤဒီး ယမၢဘၣ် ပသရၣ်မုၣ် ပဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ် ယမၢအီၤဘၣ်တဘျီတဘျီ ဒ်ဖိသၣ်တဂၤအသိး အဝဲသူၣ်ဖှံသးညီထီဘိထီဘိလၢကစၢ်ယွၤအတၢ်ဖံးတၢ်မၤ, အဃိဒီးယစံးဘျုးဆိစ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒီးတဂီၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကအိၣ်ဝဲ, ပှၤလၢအချုးန့ၢ်နံၣ်သးခုတဖၣ်န့ၣ်ကအိၣ်ဝဲ, ဒီးပှၤဘၣ်ဆူးဘၣ်ဆါဘၣ်ကီဘၣ်ခဲ, ဒီးအဝဲဒၣ်သ့ၣ်ညါဝဲတၢ်ထုကဖၣ်အဂ့ၢ်အကျိၤတနီၤအိၣ်ဝဲဒၣ်စ့ၢ်ကီး, ဒ်သးမုၢ်စီဆှံထီၣ်ဘၣ်အသိးန့ၣ် ဝဲဒၣ်ကဘါထုကဖၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကးဘၣ် ပစံးဘျုးက့ၤကစၢ်ယွၤအိၣ်ဒီးပတၢ်ဘူၣ်တၢ်ဘါ, လဲၤအသးဂ့ၤဘၣ်စံးဘျုးယွၤအပှၤမုၣ်ကိးဂၤဒဲး လၢနုာ်လီၤဘါသကိးယွၤ လၢကတီၢ်ဒီးနၣ်ရံၣ်ခဲအံၤ, နာ်လၢသုကမၤန့ၢ်သးတၢ်ဂံၢ်တၢ်ဘါစ့ၢ်ကီး, စံးဘျုးဘၣ်ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ပဖိမုၣ်လၢဒ့န့ၢ်ပှၤတၢ်, စံးဘျုးပုၢ်ဒ့မုၣ်လၢဒိးန့ၢ်ပှၤစံးတၢ်ဂီၤစ့ၢ်ကီး, စံးဘျုးက့ၤယွၤအပှၤမုၣ်ကိးဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် ပကရူးဝဲဒၣ် ပလံာ်စီဆှံလၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီး ပဝဲၢ်မုၣ်သရၣ်မုၣ်စၢ်လါမုၣ် အဝဲဒၣ်ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲက့ၤအီၤလၢကစၢ်ခရံာ်တၢ်ထုကဖၣ်, ဒီးဆူနၢ်ပသးခုကလ့ထီၣ်မဲာ်ဒီးပသရၣ်ဒိၣ် အနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တဖၣ် ခွံယၤ လၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဘၣ်တၢ်လၢပစီ ယမိၢ်လၢတၢ် မ့ၢ်တၢ်သ့လီၤ တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. လၢဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤ ကစၢ်ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. မုၢ်တနၤညါအံၤ ကစၢ်အံးက့ၤကွၢ်က့ၤပှၤ ပမံက့ၤပှၤဒီးနၤလၢပတၢ်မံအပူၤသတးဒီး, ပမံဘၣ်မုာ်မုာ် ပူၤဖျဲးတၢ်သီၣ်တၢ်သဲ တၢ်ကီတၢ်ခဲ တၢ်မၤတံာ်တာ် ပတၢ်မံအကလုာ်ကလုာ်, ကစၢ်ဒုးဖုးသ့ၣ်နီၣ်ထီၣ်က့ၤကဒီးပှၤလၢဂီၤ ပှဲၤဒီးတၢ်ဂံၢ်တၢ်ဘါက့ၤဂီၤလၢပှဲၤအိၣ်ဆူၣ်အိၣ်ချ့အသိး, ပဟဲပာ်ဖှိၣ်ဒီးသကိးဘၣ်ပသးလၢတၢ်လုၢ်လီၢ်စီဆှံလီၢ်တနီၤ, ပပာ်ဖှိၣ်ဒီးသကိးဘၣ်ပသးလၢ Zoom meeting အပူၤတနီၤ, လၢ Facebook Live အပူၤတနီၤ, ဒီးဒ်န့ၣ်အသိးလၢ YouTube အပူၤတနီၤ, ဒီးလၢဟံၣ်ဃီအပူၤ, ဒီးလၢတၢ်လီၢ်အါပူၤအါတီၤ, လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤအဃိဒီး, ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မး လၢကတဲာ်ကတီၤက့ၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်, လၢပကပာ်ဖှိၣ်ဒီးသကိးဘၣ်ပသးလၢတၢ်သးတဖျၢၣ်ဃီဒ်သိးအံၤ, ဒီးဟံးန့ၢ်သကိးသးတၢ်ဂံၢ်တၢ်ဘါခီဖျိယွၤကလုၢ်ကထါလၢမုၢ်ဂီၤနၣ်ရံၣ်အဃိဒီး, တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ကစၢ်ယွၤကလုၢ်ကထါ လၢဟ့ၣ်ဂံၢ်ဘါပှၤသ့ၣ်တဖၣ်န့ၣ်န့ၣ်ဒီး ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်န့ၣ်တက့ၢ်. အဂ့ၢ်ဒ်အံၤ, တၢ်ဂံၢ်တၢ်ဘါ ဒီးတၢ်စိတၢ်ကမီၤအံၤန့ၣ်ဒီး မ့ၢ်ဒၣ်တၢ်ဟဲခီဖျိလၢကစၢ်သးဘိယွၤအအိၣ်န့ၣ်လီၤ. မ့တမ့ၢ်တၢ်စိတၢ်ကမီၤဟဲခီဖျိလၢကစၢ်ယွၤအအိၣ်န့ၣ်ဒီး ပမၤနာ်သက့ တၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ်န့ၣ်ဒီး ကမ့ၢ်ဒၣ်တၢ်ကလီကလီလၢပဂီၢ်လီၤ. အဃိဒီးပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢမုၢ်ဂီၤနၣ်ရံၣ်အံၤ, ပကမ့ၢ်ပှၤသ့ၣ်တဖၣ်လၢ ကိးဆၢကိးကတၢၢ်ဒီးအိၣ်ဒီးတၢ်ထုကဖၣ်, ဒ် 1 သ့းစၤလနံ အဆၢဒိၣ် 5 အဆၢဖိ 18 ပာ်ဖျါဝဲဒၣ်, ဘါထုကဖၣ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်, အဝဲန့ၣ်န့ၣ်မ့ၢ်တၢ်ဘၣ်ကစၢ်ယွၤအသး. အဃိန့ၣ်န့ၣ်ဒီး ပှၤတနီၤနီၤဒ်န့ၣ်ဒီးတဲ ပဘါထုကဖၣ်ထီထီတဘၣ်ဘၣ်, ပဘါထုကဖၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢယွၤအသးစီဆှံ မ့ၢ်အိၣ်လၢပပူၤ, မ့ၢ်တဲဘၣ်ပှၤ မ့ၢ်ကတိၤတၢ်ဒီးပှၤန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ဟဲထီၣ်ဝဲဒၣ်သ့လီၤ. ဟဲထီၣ်ဝဲဒၣ်သ့လီၤ. အဃိဒီး ပနာ်သပှၢ်ကတၢၢ်စ့ၢ်ကီးလၢပသးသမူတၢ်လဲၤကိးမုၢ်နံၤဒဲး, ဒ်ပအီၣ်နီၢ်ခိတၢ်အီၣ်တၢ်အီလၢကန့ၢ်ဂံၢ်န့ၢ်ဘါလၢနီၢ်ခိအသိးန့ၣ်ဒီး, လၢသူၣ်လၢသးစ့ၢ်ကီးန့ၣ်ဒီး ပကဘၣ်ဟံးန့ၢ်အီၤစ့ၢ်ကီး သးအတၢ်ဂံၢ်တၢ်ဘါ ခီဖျိယွၤအကလုၢ်ကထါအသိးန့ၣ်န့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ် တၢ်ဖးယွၤအကလုၢ်ကထါ, ဒီးတဘျီဃီပကမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါ လၢပကဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်ကစၢ် ပျံၤကစၢ် ပာ်ဒိၣ်ကစၢ် သူၣ်လီၤပတၢ်စူၢ်တၢ်နာ်အဂံၢ်ယီၣ်ယီၣ်, ဒီးအိၣ်မူတီဒီးကစၢ်တုၤလၢတၢ်လၢတၢ်ပှဲၤတစုကသ့ဝဲအအိၣ်န့ၣ်ဒီး, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤစ့ၢ်ကီးန့ၣ်န့ၣ်ဒီး, ပမ့ၢ်ပာ်သူၣ်ပာ်သးမးဒီး ပဟဲဆူတၢ်ဘါယွၤသရိာ်တုၤဝဲဒၣ်န့ၣ်လီၤ. ဒီးပအိၣ်လၢကစၢ်ယွၤအမဲာ်ညါကဲဝဲဒၣ်န့ၣ်လီၤ. ပမ့ၢ်တပာ်သူၣ်ပာ်သးလၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်န့ၣ်ဒီး, ပဆိကမိၣ်ဒၣ်ထဲနီၢ်ခိအတၢ်ဖံးတၢ်မၤ, လၢတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ, တၢ်တဘၣ်လီၢ်ဘၣ်စး, ဒီးမုၢ်မဆါတနံၤအံၤန့ၣ် ခီဖျိလၢတၢ်သုးလီၢ်သုးကျဲ, တၢ်ဃ့ၢ်မှံဟးဖျိး, ဒီးခီဖျိလၢတၢ်ဒုးတၢ်ယၤအဃိဒီး, ထံကီၢ်အါဘ့ၣ်ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်, ခီဖျိဟံၣ်ဃီ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်, ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဒီးဟံၣ်ဃီသ့ၣ်တဖၣ်န့ၣ် ဟးဂူာ်ဟးဂီၤလီၤမုၢ်လီၤပှီၢ်, ဒီးတဘျီဃီစံာ်ဧိၤပှဲၤဧိၤသ့ၣ်တဖၣ်န့ၣ်ဒီး, တဖံးအီၣ်မၤအီၣ်ဘၣ်တၢ်ဘျီဒီး ပဆိကမိၣ်ဒၣ်ထဲလၢနီၢ်ခိ တၢ်ကိၢ်တၢ်ဂီၤသ့ၣ်တဖၣ်အဃိန့ၣ်ဒီး လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤစ့ၢ်ကီးန့ၣ်ဒီး ပသးတစၢၢ်ဆၢလၢၤဘၣ်, ပတအဲၣ်ဒိးဘူၣ်ထီၣ်ဘါထီၣ်လၢကစၢ်သးဘိယွၤဘၣ်. ပဆိကမိၣ်ဒၣ်ဟီၣ်ခိၣ်အတၢ်ကိၢ်တၢ်ဂီၤသ့ၣ်တဖၣ်ဒီး လဲၤပူၤကွံာ်တသီဘၣ်တသီ တသီဘၣ်တသီဒီး ပတၢ်အိၣ်မူအံၤန့ၣ်မ့ၢ်ဒၣ်တၢ်ကလီကလီလၢဟီၣ်ခိၣ်တဘ့ၣ်အမဲာ်ဖံးဖီခိၣ်သတးဒီး ဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢယွၤအပှၤဂီၢ်မုၢ် ပှၤလၢစူၢ်က့ၤနာ်က့ၤကစၢ်သးဘိယွၤသ့ၣ်တဖၣ်စ့ၢ်ကီးန့ၣ်ဒီး ပတၢ်ဟဲအိၣ်မူလၢဟီၣ်ခိၣ်ချၢန့ၣ်ဒီး တမ့ၢ်တၢ်လီၤထူလီၤယိာ်ဘၣ်. မ့ၢ်ဒၣ်တၢ်တစိၤတလီၢ်ဖိအဃိဒီး ပတၢ်အိၣ်မူန့ၣ်ဒ်သိးကအိၣ်ဝဲဒၣ် ပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢအိၣ်ဒီးအလုၢ်အပှ့ၤအဂီၢ်န့ၣ်ဒီး ပကသ့ဆိကမိၣ်ထီၣ်က့ၤ ယွၤအတၢ်တိာ် ယွၤအတၢ်သုးတၢ်ကျဲၤ ယွၤအတၢ်ကတဲာ်ကတီၤလၢပဂီၢ် လၢတၢ်သ့ၣ်ညါဆၢက့ၤကစၢ်သးဘိယွၤအဘျုးအဖှိၣ် ဒီးသုးဘူးအါထီၣ်ပသးလၢကစၢ်အခီၣ်ထံးမဲာ်ညါ ဒီးအိၣ်ဖျါလၢကစၢ်သးဘိယွၤအမဲာ်ညါတထံၣ်ဃီကသ့အီၤန့ၣ်ဒီး ပကမ့ၢ်ပှၤလၢသ့ဆိကမိၣ်ထီၣ်က့ၤ ယွၤအတၢ်သုးတၢ်ကျဲၤ ယွၤအတၢ်အဲၣ် ယွၤအတၢ်တိာ်လၢပဂီၢ်ဒီး ဟဲက့ၤက့ၤသကိးဆူကစၢ်အခီၣ်ထံးမဲာ်ညါ လၢတၢ်ဆီၣ်လီၤက့ၤသး လၢတၢ်ပီၢ်ယၢ်လီၤက့ၤသး လၢတၢ်သးလဲလိာ်က့ၤသး ဒီးပကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်တၢ်ဂံၢ်တၢ်ဘါလၢသူၣ်လၢသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလၢမုၢ်မဆါတနံၤအံၤစ့ၢ်ကီးန့ၣ်န့ၣ်ဒီး တၢ်မၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်ဒီး အလီၢ်ဝဲစ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပနာ်သပှၢ်ကတၢၢ်စ့ၢ်ကီးလၢ ကစၢ်ယွၤအကလုၢ်ကထါလၢဟ့ၣ်ဂံၢ်ဘါပှၤကိးထံၣ်ကိးဘီဒဲး မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိဒီး ပသုတဒုးလဲၤပူၤကွံာ်ကလီကလီအီၤတဂ့ၤ. ပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲ ကျဲးစၢးသကိးပဝဲအဂ့ၤကတၢၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်ဒ့ခွါသရၣ်ပုၢ်ဒါမူဒီးအမါသးဘိတက့ၢ်. နဆိၣ်ဂ့ၤအီၤ, နဃုထၢအီၤ, ဒီးမၤဘၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးခဲအံၤလၢတၢ်သူၣ်လီၤသူၣ်ကျဲအဃိဒီး အဝဲဟဲအိၣ်ဘၣ်လၢတီအူ, ဒီးဟဲအိၣ်ဘၣ်လၢတမုၢ်တခွါအဟံၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကမူသကိးလဲၤသကိးတၢ်ထွဲဘၣ်ထွဲဘၣ်, ဒီးနီၢ်ဒီမါဝၤတၢ်ဘၣ်ထွဲ ကမ့ၢ်တၢ်ဘၣ်ထွဲလၢအဆှၢတၢ်အဲၣ်တၢ်ကွံ, တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, မူသကိးလဲၤသကိးလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ဒီးပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်ခံခီယၢ်ခီလၢာ်န့ၣ်ဒီး မိၢ်ပၢ်ဒီပုၢ်ဒီဝဲၢ်တဖၣ်န့ၣ်န့ၣ်ဒီး တမ့ၢ်ပှၤလၢတူၢ်လိာ်ဒီးစူၢ်က့ၤနာ်က့ၤဒံးခရံာ်ဘၣ်. မ့ၢ်ဒၣ်ပှၤအိၣ်လၢမိၢ်လုၢ်ပၢ်လၢ်အတၢ်စူၢ်တၢ်နာ်ဒံးလီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤမုၢ်တနံၤ ကစၢ်သးဘိယွၤကလဲလိာ်က့ၤ ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲသ့ၣ်တဖၣ် ကထံၣ်န့ၢ်က့ၤကျဲတၢ်မ့ၢ်တၢ်တီနီၢ်နီၢ်ကစၢ်, ဒီးမုၢ်တနံၤကဟဲက့ၤက့ၤဆူကစၢ်အခီၣ်ထံးမဲာ်ညါန့ၣ်ဒီး အဝဲသ့ၣ်တဖၣ် အိၣ်ဒံးဒီးမူဒါ လၢကဘၣ်ဒုးသ့ၣ်ညါ ဒီးကဲထီၣ်စ့ၢ်ကီးတၢ်အုၣ်သး လၢဒီပုၢ်ဒီဝဲၢ်မိၢ်ပၢ်တဖၣ်အမဲာ်ညါ လၢကဒိးန့ၢ်က့ၤဝဲဒၣ် တၢ်အုၣ်က့ၤခီၣ်က့ၤတၢ်မူအထူအယိာ်ကသ့န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤ ပပုၢ်ဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတမ့ၢ်ဒ်တၢ်လၢတၢ်ပှဲၤကီးဘၣ်. တဘျီန့ၣ်န့ၣ်ဒီး ခိၣ်ထီၣ်နၢ်ထီၣ် ခိၣ်တယူၤနၢ်တပျၢ်, တၢ်ထီၣ်တၢ်လီၤန့ၣ်အိၣ်စ့ၢ်ကီးဒံးဝဲလီၤ. ဘၣ်ဆၣ်သနာ်က့ဒီး ဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤအသိးန့ၣ်ဒီး တၢ်လၢအဝဲမၤဝဲသ့မၤဝဲဘၣ်န့ၣ်ဒီး လုၢ်ထီၣ်ပာ်စီဆှံတ့ၢ်လံအသး, ဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤဆိၣ်ဂ့ၤအီၤ, ဒီးအဝဲသ့ၣ်ညါဝဲဒၣ်တၢ်ဆိၣ်ဂ့ၤအကျဲ, အဃိန့ၣ်ကျဲးစၢးဝဲဒၣ်တၢ်လၢအဘၣ်မၤဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်အဝဲမၤဝဲသ့မၤဝဲဘၣ်အသိးန့ၣ်ဒီး တပျဲလီၤဖျဲၣ်လီၤဟိ တၢ်ဆၢကတီၢ်လၢအဝဲဒိးန့ၢ်ဘၣ်ဝဲဘၣ်, ဒီးမၤပှဲၤဝဲအဂ့ၤကတၢၢ်အသိးန့ၣ်ဒီး ကစၢ်ယွၤကသူဒံးအီၤ, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဒိးန့ၢ်တၢ်သူၣ်မံသးမုာ်တၢ်သူၣ်ခုသးခု, ခီဖျိလၢမၤလၤကပီၤဘၣ်ကစၢ်သးဘိယွၤဒ်သိးအံၤဃုာ်ဒီး ဖိမုၣ်ဖိခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤလီၤ. ဖိမုၣ်ဒိၣ်ကတၢၢ်တဂၤစ့ၢ်ကီး မ့ၢ်ပှၤလၢအဒ့တၢ်သ့, ဒီးဒိးန့ၢ်ဘၣ်စ့ၢ်ကီးတၢ်သ့တၢ်လၢ်သ့ၣ်တဖၣ်အါမးအသိးန့ၣ်ဒီး မၤလၤကပီၤတ့ၢ်လံကစၢ်သးဘိယွၤ, ဒီးအိၣ်ဖျါတ့ၢ်လံလၢကစၢ်ယွၤအမဲာ်ညါအသိး, ကစၢ်ယွၤကဆိၣ်ဂ့ၤအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူဒီးမၤလၤကပီၤဘၣ်ဒံးကစၢ်ယွၤလၢသးသမူတၢ်လဲၤပူၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်, ကမ့ၢ်သးစၢ်တဂၤလၢပာ်စီဆှံအနီၢ်ခိနီၢ်သးဒီး ကဲဘျုးကဲဖှိၣ်စ့ၢ်ကီးဒံးဒၣ်လၢတၢ်သးခုကစီၣ်အီၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီး တနံၤအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး, ကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်, ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတဘျီဃီကမ့ၢ်ပှၤသ့ၣ်တဖၣ်လၢမူကဒီးဆူညါ နံၣ်သီလါသီလၢကဘၣ်လဲၤခီဖျိဝဲစ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပှၤလၢချုးန့ၢ်နံၤအိၣ်ဖျဲၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ဖိခွါမူမၤဂ့ၤလီၤ. အဝဲချုးန့ၢ်နံၤအိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ် 22 နံၣ်, ဖဲလၢ 28 သီအနံၤလီၤ. ဒီးအဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအီၤ, ဒ်မ့ၢ်ပှၤသးစၢ်တဂၤအသိး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲမ့ၢ်ပှၤဃုတၢ်ကူၣ်ဘၣ်ကူၣ်သ့ဒီးမၤလိတၢ်, ဒီးဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အသိး, ခဲအံၤန့ၣ်န့ၣ်ဒီး ခီဖျိလၢမိၢ်အိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ကလံၤတၢ်ဆူးတၢ်ဆါအဃိဒီး အဝဲဘၣ်ကွၢ်ထွဲက့ၤမိၢ်, ဒီးဒ်န့ၣ်အသိး အိၣ်စ့ၢ်ကီးဒီးတၢ်ဆါတၢ်ပှ့ၤအကျးဖိတဖျၢၣ် လၢအဝဲသ့ၣ်တဖၣ်ဆါတၢ်အဃိဒီး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကမ့ၢ်ဖိနၢ်လိၤဖိလၢ အဲၣ်ယွၤပျံၤယွၤပာ်ဒိၣ်ယွၤ, ကမ့ၢ်ဖိသးစၢ်တဂၤလၢပာ်စီဆှံအနီၢ်ခိနီၢ်သး, ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤအကျဲးစၢး တၢ်အုၣ်သးအဂ့ၤကတၢၢ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢဟံၣ်ဖိဃီဖိမိၢ်ပၢ်ဒီပုၢ်ဒီဝဲၢ်တဖၣ်အဂီၢ်မ့ၢ်ဂ့ၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်လီၤ. ဖိခွါစတါထူ အဝဲစ့ၢ်ကီးန့ၣ်န့ၣ်ဒီးအိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. အိၣ်တဆူၣ်ဘၣ်အဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤအီၤ, ကစၢ်သးဘိယွၤကမၤဘျါက့ၤအနီၢ်ခိတၢ်ဆူးတၢ်ဆါ, ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကသံၣ်ကသီလၢဘၣ်တၢ်စူးကါလၢအဂီၢ်သ့ၣ်တဖၣ် ကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ဒီးတဘျီဃီခီဖျိလၢကစၢ်သးဘိယွၤအဘျုးအဖှိၣ်အဃိဒီး အလိၤကခုၣ်လီၤက့ၤဝဲဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢဟံၣ်ဖိဃီဖိဒူၣ်ဖိထၢဖိ ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ ဘၣ်တၢ်သူၣ်ထီၣ်အီၤတဒူၣ်ဘၣ်တဒူၣ်အသိးန့ၣ်န့ၣ်ဒီး ဟံၣ်ဖိဃီဖိလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ် ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ကမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢစံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လဲၤပူၤ, ဒီးကမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ်လၢ လဲၤခီဖျိကဒီးမုၢ်နံၤမုၢ်သီဆူညါ အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ဒီးဖိမုၣ်ဖိခွါလၢဘၣ်ထွဲဒီးကိးဒူၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမူသကိးလဲၤသကိးတၢ်ဆူညါ ထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးလၢဟံၣ်ဖိဃီဖိဒူၣ်ဖိထၢဖိတဖၣ် ကမူဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤအဂီၢ်မ့ၢ်ဂ့ၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤအိၣ်လၢမူခိၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်တဖုအံၤလီၤ. လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီအဂီၢ်န့ၣ်ဒီး ပအိၣ်စ့ၢ်ကီးဒီးဝဲၤကျိၤ တကျိၤဘၣ်တကျိၤ လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, အဃိန့ၣ်ဒီးပသ့ၣ်နီၣ်စ့ၢ်ကီးဒ် တနံၤညါအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ် လၢတၢ်ပာ်ဖှိၣ်ထီၣ်သကိးသးအိၣ်ဒီးတၢ်ထုကဖၣ်ကရၢဖိသ့ၣ်တဖၣ် လၢတၢ်ဆၢဂ့ၤဆၢဝါက့ၤဝဲဒၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်တဂၤဘၣ်တဂၤ လၢတၢ်ထုကဖၣ်အသိးဆိၣ်ဂ့ၤက့ၤ ခိၣ်နၢ်ကိးဂၤဒဲး လၢဟဲဒီးရ့လိာ်သကိးသးဒီးဘူၣ်သကိးဘါသကိးယွၤ အိၣ်ဒီးတၢ်ထုကဖၣ်ဆၢဂ့ၤဆၢဝါက့ၤ တၢ်အိၣ်ဖှိၣ်ဖိတဖၣ်စ့ၢ်ကီးန့ၣ်ဒီး ကစၢ်ကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဟါခီအိၣ်စ့ၢ်ကီးဒီး သူၣ်ဘီၣ်သးစၢ်သ့ၣ်တဖၣ်တၢ်ထုကဖၣ် အိၣ်စ့ၢ်ကီးဒီး သူၣ်ဘီၣ်သးစၢ်သ့ၣ်တဖၣ်တၢ်မၤလိကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပပုၢ်ဒ့ခွါသရၣ်ဟ့ၣ်သါလၢတၢ်သံတၢ်ကျဲၤ ခီဖျိလၢတၢ်သိၣ်လိဖိလံၤတဖၣ် လၢယွၤအကလုၢ်ကထါသ့ၣ်တဖၣ်အသိးန့ၣ်ဒီး ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်န့ၣ် သုတမၤလီၤဖျဲၣ်လီၤဟိအတၢ်ဆၢကတီၢ်တဂ့ၤ, ကဂုာ်ကျဲးစၢးပှ့ၤက့ၤတၢ်ဆၢကတီၢ်, ကဂုာ်ကျဲးစၢးဝဲဒၣ်လၢကဟဲဒီးမၤလိစ့ၢ်ကီး ယွၤအကလုၢ်ကထါ လၢကမၤန့ၢ်သးအတၢ်ဂံၢ်တၢ်ဘါဒီးဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ကမ့ၢ်ခ့ခါသးစၢ်ခိၣ်နၢ် လုၢ်ဒိၣ်ပှ့ၤဒိၣ် ခ့ခါသးစၢ်ခိၣ်နၢ်တဖၣ်လၢပာ်စီဆှံအနီၢ်ခိနီၢ်သးအတၢ်သ့တၢ်လၢ်သ့ၣ်တဖၣ်, ဒီးကကဲထီၣ်စ့ၢ်ကီးခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် မူကဲဘျုးကဲဖှိၣ်စ့ၢ်ကီးလၢခရံာ်ဘီမုၢ်တၢ်သးခုကစီၣ်အဂီၢ် လၢထံကီၢ်ဒီးပှၤကလုာ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဟါခီအိၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိထၢဖိကရူၢ်တၢ်မၤလိစ့ၢ်ကီးယွၤအကလုၢ်ကထါစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကရူၢ်ဖိကိးဂၤဒဲးလၢတၢ်ပာ်ဖှိၣ်ထီၣ်သကိးသးကိးမုၢ်နွံဒဲး လၢပညါကနဲထူမီၢ်အဟံၣ်န့ၣ်ဒီး ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ကရူၢ်ဖိလံၤသ့ၣ်တဖၣ် လၢတၢ်ပာ်ဖှိၣ်ထီၣ်သကိးသးလၢတၢ်မၤလိယွၤအကလုၢ်ကထါအသိးန့ၣ် ကစၢ်ယွၤကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးတက့ၢ်. ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သိၣ်လိက့ၤဖိလံၤတဖၣ်အပူၤစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကဖှူအီၤလၢကစၢ်သးမုၢ်စီဆှံ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဝဲ ကဘၣ်ကတိၤဝဲ ဒီးသိၣ်လိဝဲတဘျီလၢ်လၢ်န့ၣ်ဒီး ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်, ဒီးဖိလံၤလၢဒိးန့ၢ်ဘၣ်ဝဲဒၣ် သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါစ့ၢ်ကီး ကမ့ၢ်ဖိတဖၣ်လၢဒိကနၣ်တၢ် ဒီးကျဲးစၢးတၢ်အဂ့ၤကတၢၢ်, ဒီးကကဲထီၣ်စ့ၢ်ကီးတၢ်အိၣ်ဖှိၣ်စုဒုၣ်စုတီၤ မၤလၤကပီၤကစၢ်သးဘိယွၤအါန့ၢ်ဒံးအလီၢ်, ကျဲးစၢးတၢ်အဂ့ၤကတၢၢ်တီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, ဆိၣ်ဂ့ၤက့ၤကရူၢ်ဖိကိးဂၤဒဲးန့ၣ်စ့ၢ်ကီးန့ၣ်တက့ၢ်. ပပၢ်စီဆှံသးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်စ့ၢ်ကီးဒံး ဖိမုၣ်သ့ၣ်တၢ်စကုၢ် လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ အဝဲ ဒိးန့ၢ်ဘၣ်ဝဲဒၣ်အယံာ်ဘျါ လ့ဘဲၣ်နၢ် ခဲအံၤန့ၣ်န့ၣ်ဒီးကဲထီၣ်ဝဲဒၣ် နလီကံ အဃိန့ၣ်န့ၣ်ဒီး ကစၢ်ဧၢ ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအဂီၢ်န့ၣ်တက့ၢ်. တၢ်ဂံၢ်တၢ်ဘါမ့ၢ်ဟဲခီဖျိကစၢ်သးဘိယွၤအအိၣ်န့ၣ်ဒီး လဲၤခီဖျိဝဲမုၢ်နံၤမုၢ်သီသ့ၣ်တဖၣ်သ့တုၤဝဲန့ၣ်လီၤ. အဃိဒီးပဃ့ကညးသပှၢ်ပှၢ်လၢကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢပဖိမုၣ်သ့ၣ်တၢ်စကုၢ်အဂီၢ် လၢအဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ ဃုာ်ဒီးမိၢ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးမးဝါမ့ၢ်ဂ့ၤ မးတိမ့ၢ်ဂ့ၤလၢတၢ်သုးတၢ်ကျဲၤ တမံၤဘၣ်တမံၤလၢတၢ်ထံၣ်လိာ်သကိးသးဒီးကသံၣ်သရၣ် တၢ်သုးတၢ်ကျဲၤခဲလၢာ်ကလဲၤအသးလၢအဂ့ၢ်အဂီၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးခီဖျိလၢယွၤအတၢ်ဆိၣ်ဂ့ၤကသ့ ပလိၣ်ဘၣ်စ့ၢ်ကီးဒ်ကစၢ်အတၢ်မၤစၢၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ် ဖိမုၣ်မုၢ်ကၠူဝဲလီၤ. ပသရၣ်မုၣ်မုၢ်ကၠူဝဲနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး အိၣ်ဒီးကီၢ်ချံတၢ်ဆူးတၢ်ဆါဒီးကွဲးဝဲဒၣ်ဝံၤလံ. ဘၣ်ဆၣ်သနာ်က့ဒီးအခၣ်အံၤန့ၣ်ဒီး အခၣ်ချံအံၤန့ၣ်န့ၣ်ဒီး ကိၢ်အူဒံးဝဲဒၣ်အဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပှၤလၢအဖျိထီၣ်လံာ်စီဆှံကၠိ ဒီးမၤယွၤတၢ်သးခုကစီၣ်တၢ်ဖံးတၢ်မၤ အဃိဒီးခဲအံၤန့ၣ်န့ၣ် အဝဲဟဲအိၣ်ဒၣ်လၢတီအူစ့ၢ်ကီးန့ၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကမၤန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ လၢနီၢ်ခိတကးဘၣ်လၢသူၣ်လၢသးဃုာ်ဒီး အဝၤသးဘိမ့ၢ်ဂ့ၤ ဖိမုၣ်ဖိလၢကစၢ်ယွၤဟ့ၣ်သါအီၤမ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ဖိမုၣ်ဘျုးဝါဖီဘျုးဝါ အဝဲစ့ၢ်ကီးန့ၣ်န့ၣ်ဒီးကွဲးခးချံအတၢ်ဆါသ့ၣ်တဖၣ် ဒီးအဝဲစ့ၢ်ကီးအမဲစ့ၢ်ကီးဘၣ်တၢ်ထဲးထီၣ်ကွံာ်အီၤ, အဃိန့ၣ်ဒီးပဃ့ကညးလၢကစၢ်ဧၢ, နီၢ်ခိတၢ်ဆူးတၢ်ဆါလၢဖိတဂၤအံၤဘၣ်တူၢ်ဝဲစ့ၢ်ကီးန့ၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခီဖျိလၢယွၤအဘျုးအဖှိၣ်အဃိဒီးကမ့ၢ်ဖိတဂၤလၢ မူမၤလၤကပီၤဘၣ်ဒံးကစၢ်ယွၤ ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်ဒ့မုၣ်မၠါနါအဲၣ်လီၤ. အဝဲစ့ၢ်ကီးန့ၣ် ဒိးန့ၢ်ဘၣ်စ့ၢ်ကီးဝဲဒၣ်နီၢ်ခိတၢ်ဆူးတၢ်ဆါခီဖျိ စုခုၣ်ခီၣ်ခုၣ် သးကနီၣ် ဒီးသးတဂၢၢ် အတၢ်ဆူးတၢ်ဆါသ့ၣ်တဖၣ်အဃိဒီး ပဃ့ကညးလၢကစၢ်သးဘိယွၤကမၤဘျါက့ၤအီၤ, ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ဒီးကမ့ၢ်ဖိလၢဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးသ့စံးဘျုးစံးထီၣ်ပတြၢၤကစၢ်ယွၤ လၢသးသမူတၢ်လဲၤပူၤန့ၣ်တက့ၢ်. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး လၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်ဒီး ပပုၢ်ဒ့မုၣ်အနီၢ်ကစၢ်ဒၣ်ဝဲ ကဒိးန့ၢ်က့ၤဝဲဒၣ် နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပပုၢ်ဒ့မုၣ်ကလံၤထူနီၢ်ကစၢ်ဒၣ်ဝဲစ့ၢ်ကီး အဝဲအိၣ်စ့ၢ်ကီးဒီးယီၢ်ဒ့အတၤသၣ် ဒီးတယံာ်ဘၣ်ဒီးကဆံးစၢ်ထီၣ်ဝဲအဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤလၢဆံးစၢ်ထီၣ်တစုဒၣ်လဲာ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး စုခုၣ်ခီၣ်ခုၣ် ဒီးသးကနီၣ် ပျံၤတၢ်သ့ တၢ်ဆူးတၢ်ဆါတမံၤအံၤ လၢအဝဲဒိးန့ၢ်ဘၣ်ဝဲစ့ၢ်ကီးန့ၣ်န့ၣ်ဒီး ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲ ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤဒၣ်လဲာ်လၢဆံးစၢ်ထီၣ်တစုဒၣ်လဲာ် ဖိမ့ၢ်ဂ့ၤမိၢ်မ့ၢ်ဂ့ၤ ကအိၣ်ဒီးဂံၢ်ဘါအိၣ်ဆူၣ်အိၣ်ချ့ဒီးကဆံးစၢ်ထီၣ်အဂ့ၤဂ့ၤဘၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. အိၣ်ဒီးဖိခံဂၤစ့ၢ်ကီးန့ၣ်လီၤ. ဖိခံဂၤစ့ၢ်ကီးကဘၣ်ဒိၣ်ထီၣ်ဝဲအဃိဒီး ပဃ့ကညးလၢကစၢ်သးဘိယွၤကဒုးဒိၣ်ထီၣ်ဘၣ်စ့ၢ်ကီးဖိခံဂၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်သးပှၢ် ဒ်အမ့ၢ်ဝဲဒၣ်ပတံဘံၣ်ထူအနီၢ်ကစၢ်ဒၣ်ဝဲစ့ၢ်ကီးလီၤ. အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤ ခီဖျိလၢအသဲစံၣ်ဖီ ဒီးဒ်န့ၣ်အသိးစုခီၣ်သ့ၣ်တဖၣ်ညီလီၤတဘျီတဘျီ, ဒီးသးစ့ၢ်ကီး သးဃံးစ့ၢ်ကီးလီၤ. အဃိဒီးပဃ့ကညးလၢကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးအီၤ ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကဲဒိးထီၣ်ထီဒိဂ့ၤတၢၢ်ဘၣ်တၢ်အုၣ်သးအဂ့ၤကတၢၢ်, ဒီးမၤလၤမၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိး ပတၢ်အိၣ်ဖှိၣ်နဲၣ်ရွဲၣ် ပညါမဲာ်ယဲၢ်နီၢ်ကစၢ်ဒၣ်ဝဲလီၤ. ကစၢ်ဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်န့ၣ်ဒီး ကွဲးဘၣ်အသးဝံၣ်ဝဲဒၣ်ဂ့ၤဘၣ်အသိးန့ၣ်ဒီး ပူၤလီၢ်ပူၤကျဲလၢအိၣ်ဒံးဝဲဒၣ်သ့ၣ်တဖၣ်စ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ကဘၣ်လီၢ်ဘၣ်စးက့ၤဝဲ ကပူၤဖျဲးဒီးတၢ်ဃူဃာ် ခီဖျိလၢကစၢ်အတၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲ ဒ်အဝဲဆၢမုၢ်လၢ်ဝဲလၢ မ့ၢ်အိၣ်ဆူၣ်အိၣ်ချ့မ့ၢ်ဘၣ်လီၢ်ဘၣ်စးဒီး အဝဲဟဲကတုၤလၢတၢ်ဘါယွၤသရိာ်လၢဟဲဒီးရ့လိာ်သကိးသးဒီးဘူၣ်သကိးဘါသကိးယွၤကတုၤဝဲအဂီၢ်အသိးန့ၣ်ဒီး အတၢ်တိာ်အတၢ်မုၢ်လၢ်အတၢ်ပာ်လီၤသးအံၤန့ၣ်န့ၣ်ဒီး ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသး, ဒီးကစၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ဒီးအဝဲကဒိးန့ၢ်က့ၤဂံၢ်ဘါအိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့န့ၣ် ပလိၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပၢ်စီဆှံသးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲၢ်စးသ့ အနီၢ်ကစၢ်ဒၣ်ဝဲစ့ၢ်ကီးလီၤ. ဘၣ်တူၢ်နီၢ်ခိတၢ်ဆူးတၢ်ဆါ ဒ်အမ့ၢ်ဝဲဒၣ်ယံာ်ဖျ့တၢ်ဆူးတၢ်ဆါတခါအံၤ ယံာ်တမံၤလံ ကသံၣ်သရၣ်စ့ၢ်ကီးန့ၣ်န့ၣ်ဒီး ကူစါအီၤ အဂၤတဖၣ်အဂၤလံ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ သးသမူလုၢ်ဒိၣ်ပှ့ၤဒိၣ်တဖျၢၣ်အံၤန့ၣ်န့ၣ်ဒီး မ့တမ့ၢ်လၢကစၢ်ယွၤဟံးက့ၤဘၣ်န့ၣ်န့ၣ်ဒီး ကဘၣ်တူၢ်ကဘၣ်လဲၤခီဖျိဒံးဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အဃိဒီး ဃ့ကညးလၢကစၢ်ကဟ့ၣ်ဂံၢ်ဘါဘၣ်စ့ၢ်ကီးအီၤ, ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ကစၢ်ယွၤကတဲာ်ကတီၤက့ၤကသံၣ်သရၣ်အဂ့ၤကတၢၢ်လၢအဂီၢ်, ကသံၣ်ဖီၣ်ကသီဖီၣ်လၢဘၣ်တၢ်စူးကါလၢအဂီၢ်တဖၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါ လၢလၢပှဲၤပှဲၤလၢသူၣ်လၢသး, ဒီးကမ့ၢ်ပှၤလၢမူဒီး စံးဘျုးစံးထီၣ်ပတြၢၤကစၢ် မၤလၤကပီၤကစၢ် အးလီၤသးလၢကစၢ်အစုပူၤ, ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိအမါသးဘိလၢဘၣ်ထွဲဒီးအီၤမ့ၢ်ဂ့ၤ, ဖိမုၣ်ဖိခွါလၢအံးထွဲကွၢ်ထွဲကဟုကယာ်က့ၤအီၤကိးဂၤဒဲးမ့ၢ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ခီဖျိလၢအံးထွဲကွၢ်ထွဲဘၣ် ဟံၣ်ခိၣ် ပၢ်တဂၤအံၤ အဃိန့ၣ်ဒီးကဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်သးမံသးမုာ်တၢ်သူၣ်ခုသးခု, တၢ်ဂံၢ်တၢ်ဘါလၢလၢပှဲၤပှဲၤကသ့ဝဲအီၤန့ၣ်ဒီး ပလိၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပကရူၢ်တကရူၢ်ဘၣ်တကရူၢ်လၢပကီၢ်ဆီထံးအပူၤစ့ၢ်ကီးန့ၣ်လီၤ. ကရူၢ်ခွံကရူၢ်, ဒီးဒ်န့ၣ်အသိးကရူၢ်ခိၣ်ကရူၢ်နၢ်သ့ၣ်တဖၣ်လၢတၢ်မၤသကိးတၢ် အပူၤစ့ၢ်ကီးန့ၣ်ဒီး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးတၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, ပထံၣ်ဘၣ်လၢ စၢ်မုၢ်ပၢၤကရူၢ်စ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢ ဘၣ်မူဘၣ်ဒါလၢတၢ်မၤသကိးတၢ်, ဒ်န့ၣ်အသိးအိၣ်စ့ၢ်ကီးဒီးတၢ်အိၣ်ဖှိၣ်တဖုဘၣ်တဖု, ဒီးတၢ်မၢလီၤအိၣ်စ့ၢ်ကီးဒံးဝဲဒၣ်အဃိဒီး, ဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢတၢ်မၢလီၤလၢအိၣ်ဒံးဝဲသ့ၣ်တဖၣ်စ့ၢ်ကီး, ဒီပုၢ်ဝဲၢ်မိၢ်လုၢ်ပၢ်လၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ခီဖျိလၢယွၤအတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤအဃိန့ၣ်ဒီး, တၢ်သးခုကစီၣ်ကလဲၤတုၤလၢအဝဲသ့ၣ်တဖၣ်အအိၣ်, ဒီးမုၢ်တနံၤအဝဲသ့ၣ်တဖၣ်ကတူၢ်လိာ် စူၢ်က့ၤနာ်က့ၤကစၢ်သးဘိယွၤ, ဟဲက့ၤက့ၤဆူကစၢ်အအိၣ်, ဒီးတၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်ကမၤစ့ၢ်ကီးအသး လၢပဆၣ်မုၢ်ပၢၤကရူၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢ ခိၣ်နၢ်ပှၤလၢဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဂဲၤလိာ်ဝဲသပှၢ်ပှၢ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, လၢပတၢ်မၢလီၤအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး ပသ့ၣ်ညါလၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်မ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်ဂ့ၤ, လၢတၢ်ဆီၣ်ထွဲပတၢ်မၢလီၤအတၢ်ဒိၣ်ထီၣ်ထီထီၣ်စ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. ဆၢဂ့ၤဆၢဝါက့ၤဟံၣ်ဒူၣ်ဃီထၢ ပှၤတဂၤဘၣ်တဂၤလၢဆီၣ်ထွဲမၤစၢၤစ့ၢ်ကီး ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်မၢဖိလၢမၤတ့ၢ်လံတၢ်လၢတၢ်သးခုကစီၣ် တၢ်မၢလီၤအတၢ်ဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, တၢ်မၢဖိဒီးတၢ်မၢလီၤကဖိးမံဝဲ, ကမူသကိးလဲၤသကိးတၢ်ထွဲဘၣ်ထွဲဘၣ်, ဒီးကစၢ်ကဒုးမူထီၣ်ဂဲၤထီၣ် ဒုးဒိၣ်ထီၣ်ထီထီၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပခးတၢ် တီၤကၠိသ့ၣ်တဖၣ်, ခးတၢ် တီၤ Sunday School ဒီးဒ်န့ၣ်အသိး Saturday School သ့ၣ်တဖၣ် လၢခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး လၢဝဲၤကျိၤတကျိၤအံၤ စးထီၣ်လၢခိၣ်အ့ၡၢၣ်ခိၣ်နၢ် ကီၢ်တဘ့ၣ်ဘၣ်တဘ့ၣ်, ဒီးဒ်န့ၣ်အသိး တၢ်အိၣ်ဖှိၣ်တဖုဘၣ်တဖု, ပအိၣ်စ့ၢ်ကီးဒီးခးတၢ်အဝဲၤကျိၤ, အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပအိၣ်စ့ၢ်ကီးဒီးမိၢ်ပၢ် ဖိလံၤသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ် လၢတၢ်မၤသကိးတၢ်လၢဝဲၤကျိၤတကျိၤအံၤ, ပနာ်သပှၢ်ကတၢၢ်စ့ၢ်ကီးလၢ ပှၤလၢဟ့ၣ်လီၤတ့ၢ်လံအသး ကိးဂၤဒဲးလၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂီၢ်လီၤ. ခိၣ်နၢ်ကိးဂၤဒဲးကမၤသကိးတၢ် အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးအသး, ဒီးတၢ်ကူၣ်သ့တၢ်သ့ၣ်ညါ တၢ်ဆိကမိၣ်ဆိကမး တၢ်တိာ်ကျဲၤတမံၤဘၣ်တမံၤ လၢပခးတၢ်အတၢ်လဲၤဆူညါအဂီၢ်စ့ၢ်ကီးန့ၣ်ဒီး ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပတီၤဘျီ သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ် လၢပတီၤဘျီအတၢ်လဲၤစ့ၢ်ကီးန့ၣ်န့ၣ်ဒီး ပနာ်လၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပသရၣ်မုၣ်ကဲဘျုးဖီမ့ၢ်ဂ့ၤ, ပသရၣ်မုၣ်မုၢ်ဒါမ့ၢ်ဂ့ၤ, သရၣ်မုၣ်မုၢ်စ့ဖီ, သရၣ်မုၣ်ထံဆၢသ့ၣ်တဖၣ်လၢတၢ်မၤသကိးတၢ် လၢပဆီတံၢ်သီတၢ်အိၣ်ဖှိၣ် ပတီၤဘျီကၠိအတၢ်လဲၤ မ့ၢ်ခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး, ပာ်စီဆှံတ့ၢ်လံအသး, မူသကိးလဲၤသကိးတၢ်ထွဲဘၣ်ထွဲဘၣ်အသိးန့ၣ်ဒီး လၢပတီၤဘျီအတၢ်လဲၤစ့ၢ်ကီးန့ၣ်ဒီး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်အဝဲသ့ၣ်တဖၣ် ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူဒီးကလဲၤသကိးတၢ်ထွဲဘၣ်ထွဲဘၣ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, တီၤဘျီကၠိဖိကိးဂၤဒဲးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ ဟဲခီဖျိကစၢ်သးဘိယွၤအအိၣ်, ကဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမိၢ်ပၢ်ခိၣ်နၢ်တဖၣ်လၢတၢ်ဆီၣ်ထွဲ ပတီၤဘျီအတၢ်လဲၤစ့ၢ်ကီးန့ၣ်ဒီး ကအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပတီၤဘျီကၠိအတၢ်လဲၤဆူညါကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, နဆိၣ်ဂ့ၤတ့ၢ်လံပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် လၢတၢ်မၤနတၢ်သးခုကစီၣ်တၢ်ဖံးတၢ်မၤ ဆၢထၢၣ်ဂၢၢ်ကျၢၤတ့ၢ်လံဝဲဒၣ်ဒ်ပှၤကွၢ်သိတဂၤအသိး, ကစၢ်ယွၤကသူဒံးအီၤ, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကလဲၤတၢ်ဒီးအီၤ, ဒီးတၢ်ကူၣ်ထီၣ်ဖးလီၤဆိကမိၣ်ဆိကမး တမံၤဘၣ်တမံၤ, တၢ်တိာ်တမံၤဘၣ်တမံၤ, ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်, ဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပသရၣ်ဒိၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးသရၣ်မုၣ်လၢတၢ်မၤသကိးတၢ်အပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါခံဂၤလၢကစၢ်ယွၤဆူၣ်ဒီးဟ့ၣ်န့ၢ်သါအီၤ, ကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသး, မုၢ်တနံၤကကဲထီၣ်စ့ၢ်ကီးဒံး မိၢ်စုဒုၣ်ပၢ်စုတီၤ တၢ်အိၣ်ဖှိၣ်စုဒုၣ်စုတီၤ, မၤယွၤအတၢ်ဖံးတၢ်မၤ, ဒီးကဲဘျုးကဲဖှိၣ်စ့ၢ်ကီးဝဲဒၣ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မိၢ်ပၢ်ဖံဖုသၢဂၤလီၤ. ပသ့ၣ်ညါလၢမိၢ်သရၣ်မုၣ်အနီၢ်ကစၢ်ဒၣ်ဝဲ လၢဟီၣ်ကတၢၢ် လၢဘူးတံၢ်သ့ၣ်တဖၣ်အသိးအကျါ, စးကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးအတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်စံၣ်တဲၤတဲလီၤ, တၢ်ကစီၣ်တဘျီဘၣ်တဘျီ, တၢ်လၢအဝဲမၤဝဲသ့လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဖဲသူၣ်လီၤဆီလီၤအသး ကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်, ဒီးတၢ်စံၣ်တဲၤတဲလီၤစ့ၢ်ကီးန့ၣ်ဒီး ကမ့ၢ်ဒၣ်ဝဲ သးမုၢ်စီဆှံမၤတၢ်, ဒီးကကဲထီၣ်စ့ၢ်ကီး ကကဲဘျုးကဲဖှိၣ် လၢပှၤနၢ်ဟူတၢ်ကိးဂၤဒဲးအဂီၢ် ကသ့သူဘၣ်စ့ၢ်ကီးအီၤန့ၣ်တက့ၢ်. ဟ့ၣ်ဘၣ်စ့ၢ်ကီးဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိးမိၢ်ပၢ်ခံဂၤ လၢအိၣ်လၢဟံၣ်လၢဃီအပူၤစ့ၢ်ကီးလီၤ. ပသ့ၣ်ညါစ့ၢ်ကီးလၢ ပဖံဖံအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤဒီးသူအီၤ, ဒီးအဝဲဒိးသူတ့ၢ်လံအသးတၢ်သ့တၢ်လၢ်လၢအိၣ်ဒီးခီဖျိတၢ်ဒ့ တၢ်အံးထွဲကွၢ်ထွဲကဟုကယာ်က့ၤဖိလံၤ လၢဟံၣ်ပူၤဃီပူၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အိၣ်ဒီးသွံၣ်ထီၣ်တၢ်ဆါ, အိၣ်ဒီးတၢ်သးဃံးတၢ်ဆါ, ဘၣ်ဆၣ်သနာ်က့ဒီးပသ့ၣ်ညါစ့ၢ်ကီးလၢကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဒုးလဲၤခီဖျိဒံးအီၤမုၢ်နံၤမုၢ်သီသ့ၣ်တဖၣ်အသိးန့ၣ်ဒီး ကအိၣ်မူလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါ, ပှဲၤဒီးယွၤအတၢ်ဆိၣ်ဂ့ၤ ပှဲၤဒီးတၢ်ဂံၢ်တၢ်ဘါကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးဒီပုၢ်ဒီဝဲၢ်လၢမၤတၢ်သးခုကစီၣ်တၢ်ဖံးတၢ်မၤ, သူၣ်လီၤဆီလီၤအသးလၢတၢ်အိၣ်ဖှိၣ်တဖုဘၣ်တဖု, သူၣ်လီၤဆီလီၤတ့ၢ်လံအသးလၢကီၢ်တနီၤနီၤ, အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒူၣ်ကိးဂၤဒဲး လၢတၢ်မၤနၢၤတၢ်ဖံးတၢ်မၤအပူၤစ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်တဒူၣ်ဘၣ်တဒူၣ်တဂၤဘၣ်တဂၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်သးခုကစီၣ်တၢ်ဖံးတၢ်မၤလၢဟ့ၣ်လီၤတ့ၢ်လံအသးဒီး ကျဲးစၢးတ့ၢ်လံဝဲဒီးမူတ့ၢ်လံဝဲဒီးမၤတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမါ ဖိမုၣ်ဖိခွါလၢဘၣ်ထွဲဒီးကိးဒူၣ်ကိးဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါဘၣ်ဒံးအီၤကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, နဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ, စးလၢပိာ်မုၣ်ကရၢဝဲၤကျိၤ, ဒ်န့ၣ်အသိးသးစၢ်ဝဲၤကျိၤ, ခးတၢ်ဝဲၤကျိၤ, ဒီးဒ်န့ၣ်အသိးတၢ်သးခုကစီၣ်အဝဲၤကျိၤ, တၢ်ကဟုကယာ်အဝဲၤကျိၤသ့ၣ်တဖၣ်လီၤ. ကစၢ်ယွၤကကွၢ်က့ၤဆိၣ်ဂ့ၤဆိၣ်ဝါက့ၤပတၢ်အိၣ်ဖှိၣ်တဖုအံၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပတၢ်ကဟုကယာ်အဝဲၤကျိၤ, ခီဖျိလၢတၢ်ဖီအီၣ်တ့ၢ်အီၣ်သ့ၣ်တဖၣ်, ပသ့ၣ်ညါစ့ၢ်ကီးလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, ပနီၢ်အဲၣ်ခုၣ်မိအနီၢ်ကစၢ်ဒၣ်ဝဲ, ဒ်မ့ၢ်မိၢ်တဂၤအသိး ဒ်မ့ၢ်ခိၣ်နၢ်တဂၤအသိး ဟ့ၣ်လီၤတ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤအပူၤ, မၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. အဝဲစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်, ဘၣ်ဆၣ် မ့ၢ်ပှၤလၢလုၢ်ထီၣ်ပာ်စီဆှံအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, လၢတၢ်ဘၣ်ထွဲဒီးဖိလံၤတဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ်, ဒ်အဝဲမ့ၢ်ပှၤတဂၤလၢကဲထီၣ်တ့ၢ်လံ ဒိၣ်ထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်, လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးလၢတၢ်ဖံးတၢ်မၤအသိး, ကစၢ်ယွၤကစိာ်ဆှၢခီဖျိဒံးအီၤ ဆိၣ်ဂ့ၤဆိၣ်ဝါဒံးအီၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢမၤသကိးတၢ်ဒီးအဖိလံၤသ့ၣ်တဖၣ်လၢတၢ်ဖီအီၣ်တ့ၢ်အီၣ်ကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမၤနီၢ်မၤသးအတၢ်မၤ, နီၢ်မၤရံအသးကမူလၢအပူၤ, ဒီးကမူသကိးလဲၤသကိးတၢ်ထွဲဘၣ်ထွဲဘၣ်, ဒီးကဲထီၣ်ဒံးတၢ်ဆူၣ်အကျဲစၢၤတၢ်အုၣ်သးအဂ့ၤကတၢၢ်ကသ့ဝဲအဂီၢ်န့ၣ်ဒီး, ပလိၣ်ဘၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်ဆါတၢ်ပှ့ၤအကျါတဖျၢၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤမၤမ့ၢ်နီၢ်ကစၢ်ဒၣ်ဝဲတက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢတၢ်မၤသကိးတၢ်ဒီးစစၢ်မိၢ် ဒီးတံၤသကိးသ့ၣ်တဖၣ်လၢတၢ်ဆါတၢ်ပှ့ၤအကျါ, ယွၤပကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ် ဒီးမ့ၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး မ့ၢ်တၢ်လၢအကဲဘျုးကဲဖှိၣ်တ့ၢ်လံဝဲအသိးန့ၣ်ဒီး ကစၢ်ယွၤကစိာ်ဆှၢခီဖျိဒံးပကျါတဖျၢၣ်အံၤ, ဒီးကကဲဘျုးကဲဖှိၣ်ဒံးဝဲဒီး ပှၤလၢမၤသကိးတၢ်ကိးဂၤဒဲးစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးဂံၢ်ဘါအိၣ်ဆူၣ်အိၣ်ချ့ ဒုးကူၣ်ဘၣ်ဖးသ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပသရိာ်အပူၤစ့ၢ်ကီး အိၣ်စ့ၢ်ကီးဒီးပှၤမၤတၢ်ဖိသ့ၣ်တဖၣ်လီၤ. ပှၤမၤတၢ်ဖိသ့ၣ်တဖၣ်ဒ်အမ့ၢ်ဝဲဒၣ် ပပုၢ်ဒ့မုၣ်မးအ့ လၢတၢ်ဖီၣ်န့ၢ်ပှၤစဲးဖီကဟၣ်, ကစၢ်ယွၤကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မဲာ်ချံဂံၢ်ဘါနီၢ်ခိဂံၢ်ဘါလၢပှဲၤ, ဒီးတဘျီဃီန့ၣ်န့ၣ်ဒီးတၢ်ကူၣ်သ့အံၤ မ့ၢ်တၢ်ဟဲခီဖျိကစၢ်သးဘိယွၤအိၣ်ဒီးမ့ၢ်ပှၤသးစၢ်တဂၤအသိးန့ၣ်ဒီး လုၢ်ထီၣ်ပာ်စီဆှံတ့ၢ်လံအသးအသိးန့ၣ်ဒီး ကမ့ၢ်ဖိမုၣ်တဂၤလၢဟံးဃာ်တၢ်စီတၢ်ဆှံ လဲၤတၢ်ဒ်တၢ်ဘၣ်ကစၢ်သးဘိယွၤအသး ကဲထီၣ်စ့ၢ်ကီးဒ်ဒိၣ်ထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်, ဒီးတၢ်ကူၣ်ဘၣ်ကူၣ်သ့လၢဟ့ၣ်ခီဟ့ၣ်နီၤစ့ၢ်ကီးဝဲလၢ ဖိလံၤတဖၣ်စ့ၢ်ကီးန့ၣ် ကမ့ၢ်တၢ်ဆိၣ်ဂ့ၤ, ဒီးမုၢ်တနံၤဖိလံၤတဖၣ်လၢဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့တမံၤအံၤ ကကဲထီၣ်စ့ၢ်ကီးတၢ်မၤစၢၤ, ကကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ဖိလံၤလၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒုးကူၣ်ဘၣ်ဖးသ့စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးဒီးပအိၣ်စ့ၢ်ကီးဒီးတၢ်ကဟုကယာ်ကၠိဖိသ့ၣ်တဖၣ်လီၤ. ကစၢ်ကွၢ်က့ၤဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဒ်မ့ၢ်ပှၤလၢဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်အသိး, ကစၢ်ယွၤဧၢ, ကျဲးစၢးတ့ၢ်လံဝဲ ဒီးမၤလိတ့ၢ်လံတၢ်ဒီနံၣ်ညါလဲၤခီဖျိတ့ၢ်လံဝဲဂ့ၤဘၣ်အသိးန့ၣ်ဒီး တုၤလၢနံၣ်ကတၢၢ်ဒၣ်လဲာ်န့ၣ်ဒီး ကမၤလိဝံၤဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ် ခီဖျိလၢယွၤအတၢ်ဆိၣ်ဂ့ၤ ဖိမုၣ်ဖိခွါဖိလံၤ ကိးဂၤဒဲးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဃုာ်ဒီးပသရၣ်မုၣ်စ့ဒိၣ်လၢတၢ်မၤသကိးတၢ် လၢတၢ်အံးထွဲကွၢ်ထွဲကဟုကယာ်က့ၤဖိလံၤအပူၤစ့ၢ်ကီးန့ၣ်ဒီး ထီဘိန့ၣ်မ့ၢ်ပှၤတဂၤလၢဆိကမိၣ်ဆံးလီၤအသးလီၤ. ဘၣ်ဆၣ်သနာ်က့န့ၣ်မ့ၢ်ပှၤမၤယွၤအတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်ဒီး ဆိကမိၣ်ဆံးလီၤစ့ၢ်အသးတအိၣ်ဘၣ်. အဂ့ၢ်ဒ်အံၤ ယွၤအိၣ်ဒီးအီၤ, ယွၤဃုထၢအီၤ, ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး တၢ်လၢအဝဲမၤဝဲသ့န့ၣ်န့ၣ်ဒီး ကမၤဝဲအဂ့ၤကတၢၢ်လၢယွၤအလၤကပီၤအဂီၢ်, ဒီးကဟ့ၣ်ထီၣ်တၢ်အဂ့ၤကတၢၢ် လၢတၢ်အံးထွဲကွၢ်ထွဲကဟုကယာ်က့ၤဖိလံၤတဖၣ်အပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ဖိလံၤထံဖိကီၢ်ဖိသ့ၣ်တဖၣ် လၢကစၢ်ယွၤဆှၢလီၤအီၤ, ဒီးဟဲအိၣ်စ့ၢ်ကီးလၢ ပဆီဒံၣ်သီကၠိကရၢၢ် တၢ်သူၣ်ထီၣ်သၢကထၢအပူၤစ့ၢ်ကီးလီၤ. ယွၤပကစၢ်ဧၢ, ပသ့ၣ်ညါစ့ၢ်ကီးလၢတၢ်မၤသကိးတၢ် အိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်န့ၣ်လီၤ. အဃိန့ၣ်လၢတၢ်မၤသကိးတၢ်ကပာ်အသးတဖျၢၣ်ဃီ, ကမူသကိးမၤသကိးတၢ်, အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သူၣ်ကညီၤသးကညီၤလိာ်သကိးသး, တၢ်နၢ်ပၢၢ်လိာ်သကိးသး, တၢ်ဟ့ၣ်ဂံၢ်ဘါလိာ်သကိးသး, ဒီးခရံာ်အသးကမူလၢအပူၤ, ဒီးကမ့ၢ်စ့ၢ်ကီး ယွၤအပှၤဂီၢ်မုၢ် ထံဖိကီၢ်ဖိသ့ၣ်တဖၣ်လၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ, ဒီးဟဲအိၣ်ဝဲဒၣ်လၢတၢ်လီၢ်တတီၤအံၤန့ၣ်ဒီး သုတကၢၢ်လၢတၢ်အဲၣ်ဘူၣ်ထီၣ်ဘါယွၤတဂ့ၤ, သုတမ့ၢ်ပှၤသ့ၣ်တဖၣ်လၢမၤလၢာ်ကလီကလီတၢ်ဆၢကတီၢ် လၢတၢ်ပာ်ဒိၣ်တၢ်မံတၢ်ဂဲၤတဂ့ၤ, သုတမၤလၢာ်ကလီကလီတၢ်ဆၢကတီၢ်လၢတၢ်ကၢၣ်တၢ်ကျူ, ဒီးဟံးန့ၢ်တၢ်ခွဲးတၢ်ယာ်လၢအိၣ်လၢတၢ်သူၣ်ထီၣ်အပူၤတဂ့ၤ, မ့မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိး ဆူကစၢ်ယွၤအခီၣ်ထံးမဲာ်ညါလၢကဟံးန့ၢ်သးအတၢ်ဂံၢ်တၢ်ဘါတက့ၢ်. ထီဘိပဘါထုကဖၣ်ဒီးပတဲလီၤ. နီၢ်ခိတၢ်ဂံၢ်တၢ်ဘါန့ၣ်န့ၣ်ဒီး ဟ့ၣ်ထီၣ်ဝဲဒၣ်တၢ်ဂံၢ်တၢ်ဘါလၢနီၢ်ခိသ့, ဘၣ်ဆၣ်လၢနီၢ်သးန့ၣ်ဟ့ၣ်ထီၣ်တသ့ဘၣ်. မ့မ့ၢ်တၢ်ဂံၢ်တၢ်ဘါလၢသူၣ်လၢသးန့ၣ်န့ၣ်ဒီး ဟ့ၣ်ထီၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးသ့ဝဲဒၣ်အသိးန့ၣ်ဒီး ကဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါအဂီၢ်န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢအဝဲသ့ၣ်တဖၣ် မ့ၢ်ဟဲရ့လိာ်မုာ်သကိးသးဒီးဘူၣ်သကိးဘါသကိးယွၤကိးဆၢကိးကတီၢ်ဒဲးန့ၣ်ဒီး ကဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါလၢအသီၣ်ထီၣ်သ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး ဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်အပူၤ, အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးကမ့ၢ်ပှၤသ့ၣ်တဖၣ်လၢသးအိၣ်ဆၢရ့ဒီးကစၢ်သးဘိယွၤထီဘိ, ဒီးအိၣ်ဖျါလၢကစၢ်ယွၤအခီၣ်ထံးမဲာ်ညါထီဘိအဃိဒီး ဆၢမုၢ်လၢ်လၢ ထံဖိကီၢ်ဖိသ့ၣ်တဖၣ်, ဒီးယွၤအပှၤဂီၢ်မုၢ်သ့ၣ်တဖၣ် သုတအိၣ်ဒီးတၢ်ကၢၣ်တၢ်ကျူတဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နၢ်ပၢၢ်လိာ်သကိးသး, တၢ်အဲၣ်ဘူၣ်ထီၣ်ဘါယွၤ ပာ်ဒိၣ်ထူးပာ်ဒိၣ်ယွၤလၢအတၢ်အိၣ်မူကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်နဆိၣ်ဂ့ၤတ့ၢ်လံညါဘိနီၢ်ကစၢ်ဒၣ်ဝဲလီၤ. မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢပဝဲဖိလံၤတဖၣ်အဂီၢ်လီၤ. ကစၢ်ဧၢ, နဆိၣ်ဂ့ၤအီၤ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဘၣ်ဆၣ်သနာ်က့ဒီး ထီဘိမ့ၢ်ပှၤတဂၤလၢအိၣ်ဖျါလၢကစၢ်အခီၣ်ထံးမဲာ်ညါအသိး, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ, ပအိၣ်စ့ၢ်ကီးဒီးပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအူယံာ်ထီၣ်တၢ်မၢလီၤ ခီဖျိပတံၤဒဲဒ့နီၢ်ကစၢ်ဒၣ်ဝဲဟ့ၣ်လီၤတ့ၢ်လံအသး ဃုာ်ဒီးပှၤမၤတၢ်ဖိသ့ၣ်တဖၣ်လီၤ. အါတက့ၢ်မ့ၢ်ဒၣ်ထဲကလွံၢ်ဂၤသ့ၣ်တဖၣ်လီၤ. အဃိန့ၣ်န့ၣ်ဒီး အဝဲဒ်ပမၤတၢ်လၢ တၢ်မၢလီၤလၢကလွံၢ်ဂၤအကျါဒုတဘၣ်ဘၣ်. ဘၣ်ဆၣ်သနာ်က့ဒီးတၢ်လၢပမၤအီၤသ့ မ့ၢ်ဒၣ်တၢ်ထုကဖၣ်အဃိဒီး ဆၢဂ့ၤဆၢဝါဘၣ်စ့ၢ်ကီး အူယံာ်ထီၣ်တၢ်မၢလီၤ ဟံၣ်ဖိဃီဖိဒူၣ်ဖိထၢဖိပှၤကလုာ်သ့ၣ်တဖၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤ အဃိန့ၣ်ဒီး ပတံၤဒဲနီၢ်ကစၢ်ဒၣ်ဝဲ ကဲထီၣ်ဘၣ်စ့ၢ်ကီးပှၤအုၣ်သး ဒီးဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါတၢ်အုၣ်က့ၤခီၣ်က့ၤအဂ့ၢ်အဃိဒီး မုၢ်တနံၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢဟဲက့ၤက့ၤဆူကစၢ်အခီၣ်ထံးမဲာ်ညါ, ကစၢ်ယွၤကလဲလိာ်က့ၤတၢ်, ကစၢ်ယွၤကဒုးမူထီၣ်ဂဲၤထီၣ်က့ၤ တၢ်မၢလီၤတတီၤအံၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. အိၣ်စ့ၢ်ကီးဒံးဒီးတၢ်တိာ်လၢကသူၣ်ထီၣ်ဘှီထီၣ်တဘျီတဖျၢၣ် အဃိဒီးပဃ့ကညးလၢကစၢ်ဧၢ, တၢ်လၢာ်ဘူၣ်လၢာ်စ့ဒုအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဟီၣ်ခိၣ်အပှ့ၤ, တၢ်သူၣ်ထီၣ်ဘှီထီၣ်အပှ့ၤ, တၢ်လၢာ်ဘူၣ်လၢာ်စ့သ့ၣ်တဖၣ်အံၤန့ၣ် ပနာ်သပှၢ်ကတၢၢ်စ့ၢ်ကီးလၢ ယွၤအပှၤဂီၢ်မုၢ်မ့ၢ်သးအိၣ်မၤသကိးတၢ်န့ၣ်ဒီး တၢ်တကဲထီၣ်န့ၣ်တအိၣ်နီတခါဘၣ်. တၢ်ကဲထီၣ်လိၣ်ထီၣ်ဝဲအဃိဒီး ကစၢ်ယွၤကဘၣ်မၤသကိးတၢ်ဒီးပှၤလီၤ. ကစၢ်သးဘိယွၤဧၢ, ယနာ်သပှၢ်ကတၢၢ်စ့ၢ်ကီးလၢ တၢ်မၢလီၤတတီၤအံၤန့ၣ် ကစၢ်ယွၤကဒုးမူထီၣ်ဂဲၤထီၣ်က့ၤမုၢ်တနံၤ ကကဲထီၣ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤ ဒီးကကဲထီၣ်စ့ၢ်ကီးတၢ်အိၣ်ဖှိၣ်ဖးဒိၣ်တဖု လၢကစၢ် လၢတၢ်သးခုကစီၣ်တၢ်ဖံးတၢ်မၤအပျီပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ, ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒံးဒီး ဆီဒံၣ်သီတၢ်အိၣ်ဖှိၣ်လၢဘၣ်ကွၢ်ထွဲစ့ၢ်ကီးဝဲဒၣ် အ့ယွၤလ့တၢ်မၢလီၤ ကညီၤတ့တၢ်မၢလီၤစ့ၢ်ကီးန့ၣ်လီၤ. ပသ့ၣ်ညါစ့ၢ်ကီးလၢအ့ယွၤလ့တၢ်မၢလီၤ ပသရၣ်ကျိာ်ဝါဒီးအမါသးဘိ ဟဲက့ၤအိၣ်ဘၣ်လၢတီအူ ဒီးသူၣ်လီၤဆီလီၤဘၣ်အသး တစိၢ်တလီၢ်အံၤန့ၣ်န့ၣ်ဒီး မ့ၢ်ပှၤလၢအကဲထီၣ်စ့ၢ်ကီးတၢ်မၤစၢၤ တၢ်ဘျုးတၢ်ဆိၣ်ဂ့ၤလၢပဆီတံၢ်သီတၢ်အိၣ်ဖှိၣ်အဂီၢ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ ကမူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး အ့ၣ်ယွၤလၢတၢ်မၢလီၤစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ်လၢသူၣ်လီၤဆီလီၤအသး ပတံရီကၠီဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအဂုၤအဂၤလၢသူၣ်လီၤဆီလီၤသ့ၣ်လံအသးသ့ၣ်တဖၣ်စ့ၢ်ကီးန့ၣ် ကကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ် ဒီးကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤတၢ်မၤစၢၤ ဒီးခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး အ့ၣ်ယွၤလၢတၢ်မၢလီၤမုၢ်တနံၤ ကကဲထီၣ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤ တၢ်အိၣ်ဖှိၣ်တဖု လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ်မၤစၢၤန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ကညီၣ်တ့တၢ်မၢလီၤစ့ၢ်ကီးန့ၣ်တက့ၢ်. ပသရၣ်မုၣ်လါပှဲၤ ဒီးဒ်န့ၣ်အသိး ပသရၣ်ဘံၣ်ယၤမ့ၣ်သ့ၣ်တဖၣ်လၢတၢ်မၤသကိးတၢ်ဃုာ်ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ် ဒီးမိၢ်လုၢ်ပၢ်လၢ် ပှၤလၢတတူၢ်လိာ်ဒီးစူၢ်က့ၤနာ်က့ၤဒံးခရံာ်သ့ၣ်တဖၣ် ကစၢ်ယွၤကဒုးမူထီၣ်ဂဲၤထီၣ်က့ၤစ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး မုၢ်တနံၤစ့ၢ်ကီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဟဲက့ၤက့ၤဆူကစၢ်အခီၣ်ထံးဘၢၣ်ညါ အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤနီၢ်နီၢ်ကစၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံယွၤ, ပသ့ၣ်နီၣ်လီၤဆီဒၣ်တၢ်ဒ် ပနိၣ်ကူတၢ်မၢလီၤလီၤ. ခဲအံၤန့ၣ် ခီဖျိလၢဘၣ်သုးလီၢ်သုးကျဲဘၣ် ဃ့ၢ်မှံဟးဖျိးအဃိသတးန့ၣ်ဒီး ဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, တအိၣ်ဘၣ်တၢ်လီၢ်တပူၤဃီဘၣ်. ဘၣ်ဆၣ်ထီဘိပသရၣ်မုၣ်သ့ၣ်တဖၣ်န့ၣ်န့ၣ် သူၣ်အိၣ်သးအိၣ်ဘၣ်တၢ်မၢလီၤလီၤ. ပသရၣ်မုၣ်အဲၣ်လၢစီမ့ၢ်ဂ့ၤ, သရၣ်မုၣ်မ့လ့ၣ်မ့ၢ်ဂ့ၤ, သရၣ်မုၣ်မုၢ်ပျဲမ့ၢ်ဂ့ၤ လၢတၢ်မၤသကိးတၢ်, ကစၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်န့ၣ်ဒီး အါမးအိၣ်ဝဲဒၣ်အါမးလီၤ. ဘၣ်မနုၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢပှၤလၢအဒိးစူၢ်ဒိးဘျၢအသးလၢထံသ့ၣ်တဖၣ် အဂၤ 50 50 လံ. အဃိဒီးပနာ်သပှၢ်ကတၢၢ်စ့ၢ်ကီးလၢတၢ်မူထီၣ်ဂဲၤထီၣ်မၤအသးကစီဒီလီၤ. ဘၣ်ဆၣ်ခီဖျိလၢထံကီၢ်တၢ်ဟူးတၢ်ဂဲၤ ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးအဃိန့ၣ်န့ၣ်ဒီး တအိၣ်ဘၣ်တၢ်လီၢ်တပူၤဃီတလိၣ်ဃီဘၣ်. ဘၣ်ဆၣ်သနာ်က့ဒီး တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါမုၢ်တနံၤ ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဒူဖိသဝီဖိသ့ၣ်တဖၣ် ဟံၣ်ဖိဃီဖိတဖၣ် လၢဘၣ်သုးလီၢ်သုးကျဲန့ၣ် ဖဲအဝဲသ့ၣ်တဖၣ်အိၣ်တၢ်လီၢ် လၢသဝီတဖျၢၣ်ဘၣ်တဖျၢၣ်မ့ၢ်ဂ့ၤ ဒူသဝီတဖျၢၣ်ဘၣ်တဖျၢၣ်မ့ၢ်ဂ့ၤ ကမ့ၢ်ပှၤသ့ၣ်တဖၣ်လၢ ရ့ဒီးယွၤ ပာ်ဒိၣ်ယွၤ ဒီးကဒိးန့ၢ်ဘၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးအသးကလဲလိာ်က့ၤအသးမုၢ်တနံၤ ကမ့ၢ်ပှၤသ့ၣ်တဖၣ်လၢဟဲက့ၤက့ၤဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်သးလဲလိာ်က့ၤသး ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဧၢ, ခီဖျိလၢထံကီၢ်တၢ်ဟူးတၢ်ဂဲၤအဃိ, ဒီးဒ်န့ၣ်အသိး ခီဖျိလၢကစၢ်ယွၤအတၢ်သုးတၢ်ကျဲၤအဃိ, ဒီးပသ့ၣ်ညါစ့ၢ်ကီးလၢ ထံဖိကီၢ်ဖိသ့ၣ်တဖၣ် ကီၢ်ဖိကီၢ်လံၤသ့ၣ်တဖၣ်လၢကီၢ်အါဘ့ၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး ဘၣ်ဆၣ်သနာ်က့ဒီး ပသ့ၣ်ညါလၢ ပတၢ်သးခုကစီၣ်အံၤတဝံၤလီၢ်လီၢ်ခံဘၣ်. မ့မ့ၢ်တခီန့ၣ် ပနာ်လၢကဒိၣ်ထီၣ်ထီထီၣ် ကမူထီၣ်ဂဲၤထီၣ် ခီဖျိလၢယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပခဝ့ၡၢၣ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ် ဒီးကီၢ်ဖိကီၢ်လံၤ လၢကီၢ်အဘ့ၣ် 20 အံၤ လၢတၢ်မၤသကိးတၢ်အပူၤ ပကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သ့ပျၢ်လိာ်တၢ်ကမၣ် မူသကိးလဲၤသကိးတၢ်ထွဲဘၣ်ထွဲဘၣ် ခီဖျိလၢခရံာ်အတၢ်အဲၣ် ခရံာ်အတၢ်ဆိၣ်ဂ့ၤ ခရံာ်အဘျုးအဖှိၣ်အဃိန့ၣ်ဒီး ပကမ့ၢ်ပှၤလၢမူသကိးလဲၤသကိးတၢ်ထွဲဘၣ်ထွဲဘၣ်ဒီး ပတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ကဒိၣ်ထီၣ်ထီထီၣ် ကဂုၤထီၣ်ပသီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပကီၢ်လံာ်စီဆှံကၠိ 16 ဖျၢၣ် ဒီးမၤတံၤမၤသကိးခံဖျၢၣ် လၢတၢ်မၤသကိးတၢ် ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပကီၢ်လံာ်စီဆှံကၠိတဖျၢၣ်ဘၣ်တဖျၢၣ်လၢတၢ်မၤသကိးတၢ် ခိၣ်နၢ်သ့ၣ်တဖၣ်လၢမၤသကိးတၢ်စးထီၣ်လၢ ကၠိခိၣ် ဒီးဒ်န့ၣ်အသိး ကၠိသရၣ်သမါ ပှၤမၤသကိးတၢ်ကိးဂၤဒဲး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသး တၢ်ကူၣ်သ့တၢ်သ့ၣ်ညါ တၢ်ထံၣ် ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ် ဒီးကၠိအံၤန့ၣ်ကမူဒီးကလဲၤဒံးတၢ် ဒီးကဆံးစၢ်ဒီးဘၣ်ဒံးဝဲဒၣ်ဖိလံၤပှၤမၤတၢ်သးခုကစီၣ်တၢ်ဖံးတၢ်မၤကသ့န့ၣ် မၤစၢၤန့ၣ်တက့ၢ်. ဖိမုၣ်ဖိခွါလၢမၤလိတၢ်လၢလံာ်စီဆှံကၠိကိးဂၤဒဲးစ့ၢ်ကီး ကစၢ်ကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒီးကဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးပနာ်သပှၢ်ကတၢၢ်စ့ၢ်ကီးလၢလံာ်စီဆှံကၠိလၢအထီၣ်သ့ၣ်တဖၣ်စ့ၢ်ကီးန့ၣ်ဒီး တုၤလၢလံာ်စီဆှံကၠိပျၢ်တစုတၢ်ရဲၣ်တၢ်ကျဲၤတဖၣ် ကလဲၤအသးလၢဂံၢ်ဂီၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်လၢမူခိၣ် နဆိၣ်ဂ့ၤတ့ၢ်လံတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ လၢကျဲကျိၤကွာ်အဘိဘိလီၤ. ပဝဲပထံၣ်ဘၣ်တနီၤပှၤတနီၤနီၤန့ၣ် လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ လၢတၢ်ထူစံးမၤဝဲ တၢ်ထူစံးကွၢ်ကၢ ဒီးတနီၤနီၤန့ၣ် ခဲအံၤန့ၣ် ဖံးတၢ်မၤတၢ်လၢဘုဟုတကတီၢ်ဝံၤလံ, ဒီးသူၣ်လီၤဖျးလီၤစ့ၢ်ကီးဝဲဒၣ် သဘ့ချံသ့ၣ်တဖၣ် အဃိန့ၣ်ကထၢဖှိၣ်အီၤဖှိၣ်ဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ်ခီဖျိလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ပှၤတနီၤနီၤဒုးတဖံးဘၣ်မၤဘၣ်တၢ်ဘၣ်ဆၣ်သနာ်က့ဒီး ကစၢ်ယွၤလုၢ်အီၣ်အီၤ, ကစၢ်ယွၤဆိၣ်ဂ့ၤအီၤအဃိဒီး ကသ့ဂ့ၤထီၣ်တၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်အီၤ, လဲၤခီဖျိဝဲသ့လဲၤခီဖျိန့ၢ်လၢယွၤအတၢ်ဆိၣ်ဂ့ၤအဃိဒီး သုတသးပ့ၤနီၣ်ယွၤအဘျုးအဖှိၣ်ဒီး အိၣ်မံခ့မံသပ့ၤတဂ့ၤ, ထီဘိကမ့ၢ်ဖိလံၤသ့ၣ်တဖၣ် လၢသ့ဂ့ၤထီၣ်တၢ်ဘျုးတၢ်ဆိၣ်ဂ့ၤဒီးစံးဘျုးစံးထီၣ်ပတြၢၤကစၢ်ယွၤန့ၣ်တက့ၢ်. ဒ်န့ၣ်အသိးပှၤတနီၤနီၤလုၢ်အီၣ်နီၢ်ခိသးသမူတၢ်ဖံးတၢ်မၤ လၢသ့ၣ်ပှၢ်ကဆီကျါန့ၣ်လီၤ. ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပှၤဖံးတၢ်မၤတၢ်ကိးဂၤဒဲး လၢတၢ်ဖံးတၢ်မၤလီၢ် အိၣ်စ့ၢ်ကီးဒီးသိလ့ၣ်တဖၣ်, အိၣ်စ့ၢ်ကီးဒီးပှၤကူၣ်သ့ၣ်ကူၣ်ဝၣ် စဲးကူၣ်သ့ၣ်သ့ၣ်တဖၣ်, ဒီးဒ်န့ၣ်အသိးအိၣ်စ့ၢ်ကီးဒီးဆၣ်ဖိကီၢ်ဖိဒ်အမ့ၢ် ဆၣ်ဖိကီၢ်ဖိလၢ မၢအီၣ်ဆှၢအီၤဒ်အဝဲမ့ၢ်ဝဲဒၣ်ကဆီမ့ၢ်ဂ့ၤ, ပှၤမၤသကိးတၢ် ပှၤမၤတၢ်ဖိကိးဂၤဒဲးမ့ၢ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခဲအံၤဘၣ်လၢတၢ်ထိၣ်သ့ၣ်ထိၣ်ဝၣ်အဆၢကတီၢ်အဃိဒီး ကစၢ်ကွၢ်က့ၤအဝဲသ့ၣ်တဖၣ် လီၤဘှံးလီၤတီၤပဲာ်ပာ်ကစီဒီလီၤ. အဃိဒီး တမံဘၣ်လၢတၢ်လီၢ်အမုာ်ဘၣ်, ဘၣ်ဟးမံဒၣ်လီၤလၢ ဟီၣ်ခိၣ်လိၤလၢသ့ၣ်ခီၣ်ထံးဝၣ်ခီၣ်ထံးလီၤ. အဃိဒီး တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအဝဲသ့ၣ်တဖၣ်စ့ၢ်ကီးလီၤ. ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ပှၤဖံးတၢ်မၤတၢ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကွၢ်ကဒါက့ၤတုၤလၢတၢ်ထိၣ်သ့ၣ်ထိၣ်ဝၣ်ဝံၤ တၢ်ဖံးတၢ်မၤဝံၤတစုန့ၣ်ဒီး ကမ့ၢ်ပှၤလၢသ့စံးဘျုးစံးထီၣ်ပတြၢၤကစၢ်ယွၤ ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤ, ဒီးဒ်န့ၣ်အသိးကျိၣ်စ့လၢကဘၣ်တၢ်ထုးထီၣ်န့ၢ်အီၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်ကီတၢ်ခဲသုတအိၣ်တဂ့ၤ, တၢ်မၤတံာ်တာ်သုတအိၣ်တဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, ဒ်နဆိၣ်ဂ့ၤတ့ၢ်လံ ပတၢ်အိၣ်မူလၢပလဲၤခီဖျိအီၤသ့ၣ်တဖၣ် တုၤလၢမုၢ်မဆါတနံၤ ပလဲၤခီဖျိအီၤသ့, ပလဲၤခီဖျိအီၤန့ၣ်လၢယွၤအဂံၢ်ဘါသတးဒီး ပသ့ၣ်နီၣ်လီၤဆီဒၣ်တၢ်ဒ်ဟံၣ်ဖိဃီဖိဒူၣ်ဖိထၢဖိတနီၤ လၢဘၣ်ကွၢ်ဆၢၣ်မဲာ်တၢ်မိၣ်တၢ်မး, ဘၣ်ကွၢ်ဆၢၣ်မဲာ်တၢ်မဲာ်ထံမဲာ်နိ တၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်သးဘိယွၤကမၤမုာ်ထီၣ်က့ၤအသး, ကစၢ်သးဘိယွၤကဟ့ၣ်ဂံၢ်ဘါဘၣ်စ့ၢ်ကီးန့ၣ်တက့ၢ်. မဟါတနံၤ ပသ့ၣ်ညါစ့ၢ်ကီးလၢပလဲၤ ဆှၢလီၤပဖိခွါဖိ 11 နံၣ်ဖိတဂၤလီၤ. စီၤလၢအဲၣ်ဖိန့ၣ်န့ၣ်ဒီး 11 နံၣ်လီၤ. ဒီးဘၣ်တၢ်ပာ်ဖျါထီၣ်အဂ့ၢ်အကျိၤသ့ၣ်တဖၣ် မ့ၢ်ဖိတဂၤလၢအနၢ်လိၤ, မ့ၢ်ဖိတဂၤလၢမၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့ တီၤကၠိန့ၣ်န့ၣ် မ့ၢ်ဒၣ်ပှၤမၤန့ၢ်တၢတဂၤခံတဂၤ ထီဘိန့ၣ်န့ၣ် မ့ၢ်ပှၤလၢအမၤန့ၢ်စ့ၢ်ကီးတၢ်လၤတၢ်ကပီၤလီၤ. ဒီးဒ်န့ၣ်အသိးမ့ၢ်ဖိတဂၤလၢကျဲးစၢး တၢ်အဂ့ၤကတၢၢ် ဒီးတဘျီဃီန့ၣ်န့ၣ် လၢတၢ်ဒ့တၢ်အူစ့ၢ်ကီးန့ၣ်ဒီး မ့ၢ်ပှၤလၢကျဲးစၢးတၢ် အတၢ်သ့တၢ်လၢ်သ့ၣ်တဖၣ်အိၣ်အါမးဒီးမ့ၢ်ပှၤလၢအဖျဲးဂ့ၤဒိၣ်မးလီၤ. ဘၣ်ဆၣ်သနာ်က့ဒီး 11 နံၣ်ဖိအံၤန့ၣ် ကစၢ်ယွၤ ကိးက့ၤအီၤ ဒီးမိၢ်ပၢ်ဒီပုၢ်ဒီဝဲၢ်တဖၣ်န့ၣ်န့ၣ်ဒီးအိၣ်ဒီးတၢ် သူၣ်အုးသးအုး ဘၣ်ဆၣ်သနာ်က့ဒီးပသ့ၣ်ညါလၢကစၢ်ယွၤန့ၣ် ဆိၣ်ဂ့ၤဆၢက့ၤပသရၣ်မုၣ်အနီၢ်ကစၢ်ဒၣ်ဝဲ ဂဲၤဆၢထၢၣ်ကတိၤတၢ် အိၣ်ဒီးတၢ်ဂံၢ်တၢ်ဘါ ဒီးတၢ်အုၣ်သးလၢလၢပှဲၤပှဲၤအသိးန့ၣ်ဒီး ကစၢ်ဧၢ နကဆိၣ်ဂ့ၤဆိၣ်ဝါက့ၤအီၤ, နကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ လၢကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်န့ၣ်တက့ၢ်. ကစၢ်ယွၤဟံးက့ၤတၢ်အဂ့ၤ အဃိန့ၣ်န့ၣ်ဒီး အဝဲမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢ ဟ့ၣ်ဘၣ်ကစၢ်ယွၤလၢတၢ်အဂ့ၤ အဃိဒီးကဒိးန့ၢ်ဘၣ်ဝဲဒၣ်တၢ်သးမံသးမုာ်တၢ်သူၣ်ခုသးခု ခီဖျိလၢဟ့ၣ်ဘၣ်ကစၢ်ယွၤလၢတၢ်အဂ့ၤဒီး ကဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤအဆၢတဖၣ်အဆၢ ကဒိးန့ၢ်ဘၣ်စ့ၢ်ကီး တၢ်သးမံသးမုာ်တၢ်သူၣ်ခုသးခုကသ့န့ၣ် ပှၤလၢအမၤစၢၤသ့ ပှၤလၢဟ့ၣ်ဂံၢ်ဘါသ့ မ့ၢ်ဒၣ်ထဲကစၢ်သးဘိယွၤအသိးန့ၣ်ဒီး ကစၢ်သးဘိယွၤကဒုးဆူၣ်ထီၣ်က့ၤအသးဂံၢ်ဘါ ဒီးကဒိးန့ၢ်ဘၣ်က့ၤဝဲဒၣ်ဂံၢ်ဘါလၢလၢပှဲၤပှဲၤဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ, ပသးသမူတၢ်လဲၤပမုၢ်နံၤမုၢ်သီဒုတအိၣ်လၢပစုဘၣ်, အိၣ်လၢကစၢ်ယွၤအစုပူၤလီၤ. ဖဲကစၢ်ယွၤဟ့ၣ်ဒံးပှၤမုၢ်နံၤမုၢ်သီလၢ ပကဘၣ်လဲၤခီဖျိအီၤန့ၣ်ဒီး ပကမ့ၢ်ပှၤလၢအိၣ်မူလၢကစၢ်သးဘိယွၤအလၤကပီၤအဂီၢ်ဒီး ကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တနံၤအံၤအတၢ်အိၣ်မူလၢပကလဲၤခီဖျိသကိးပဝဲစ့ၢ်ကီး တနီၤပကလဲၤဒၣ်လၢသိလ့ၣ် တၢ်လဲၤတၢ်က့ၤ ပဝဲတနီၤန့ၣ် ပကလဲၤဒၣ်လၢ cycle ပဝဲတနီၤန့ၣ် ပကလဲၤဒၣ်လၢခီၣ်ကျဲ ပတၢ်လဲၤတၢ်က့ၤတနံၤညါအံၤဒုတဒ်သိးဘၣ် ဘၣ်ဆၣ်သနာ်က့ဒီး တၢ်လဲၤတၢ်က့ၤတနံၤညါအံၤ ကိးမံၤဒဲးကိးဂၤဒဲး ပဒိးပၢဒိးအးလီၤပသးလၢကစၢ်အစုပူၤန့ၣ်လီၤ. လဲၤတၢ်ဒီးပှၤဆှၢပှၤဆိၣ်ဂ့ၤက့ၤပှၤတက့ၢ်. တၢ်အိၣ်မူတနံၤအံၤလၢပကလဲၤခီဖျိအီၤစ့ၢ်ကီးန့ၣ်ဒီး ကမ့ၢ်ဒၣ်လၢကစၢ်သးဘိယွၤအတၢ်ဆိၣ်ဂ့ၤအကျဲ, ကမ့ၢ်ဒၣ်ဝဲလၢကစၢ်သးဘိယွၤအလၤကပီၤကသ့န့ၣ် မၤစၢၤန့ၣ်တက့ၢ်. ပဃ့ထီၣ်တၢ်လၢကစၢ်သးဘိယွၤလီၤ. တၢ်လိၣ်တၢ်ကြၢးဒီးပှၤအါမံၤအါမံၤလီၤ. ပကိးထီၣ်ယၢၤထီၣ်တလၢာ်ဘၣ်. တၢ်လၢပကိးထီၣ်ယၢၤထီၣ်မ့ၢ်ဂ့ၤ, တၢ်လၢပတကိးထီၣ်ယၢၤထီၣ်မ့ၢ်ဂ့ၤ, ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၣ်ကြၢးဒီးပဝဲကိးဂၤဒဲးတက့ၢ်. ပဃ့သကွံာ်ကညးနၤမ့ၢ်ဂ့ၤ, ပစံးဘျုးစံးထီၣ်ပတြၢၤနၤမ့ၢ်ဂ့ၤ, တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. မ့မ့ၢ်ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတ က့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ ခီဖျိလၢဒုးလၢဒုးပှဲၤလၢဖိခွါခရံာ်ကစၢ်သးဘိအံၤန့ၣ်, တနံၤညါအံၤခီဖျိလၢပအိၣ်လၢခရံာ်အပူၤ, ဒီးကွၢ်ဒီးတၢ်သးကညီၤဆူနၤ, တနံၤညါအံၤခီဖျိလၢပဒိးအးလီၤပသးလၢခရံာ်အပူၤ, ဒီးဟံးန့ၢ်တၢ်စိတၢ်ကမီၤ, ပာ်ထီၣ်တၢ်ဝံတၢ်ယိးတၢ်ကီတၢ်ခဲခဲလၢာ်အဃိန့ၣ်, ခရံာ်အတၢ်မၤနၢၤမ့ၢ်ပတၢ်မၤနၢၤ, ခရံာ်အတၢ်လၢတၢ်ပှဲၤမ့ၢ်ပတၢ်လၢတၢ်ပှဲၤ, ဒီးဒုးလၢဒုးပှဲၤပှၤ ဒ်ယွၤအလၤကပီၤကအိၣ်ဖျါထီၣ်, တနံၤညါအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးထံကီၢ်တဘ့ၣ်အံၤ ပပှၤကလုာ်, ယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ်သးခုတၢ်စံးဘျုးစံးဖှိၣ်, ဒီးတနံၤညါအံၤ တၢ်ဖံးတၢ်မၤလၢဖံးမၤခဲလၢာ်ခဲဆ့, ဃုာ်ဒီးယွၤအပှၤမုၣ်လၢကွၢ်ဒီးတၢ်သးကညီၤဆူနၤ, လၢဖိအိၣ်ဆူၣ်အိၣ်ဆါသ့ၣ်တဖၣ်မ့ၢ်ဂ့ၤ, လၢအိၣ်ဒီး appointment သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်လဲၤတၢ်က့ၤသ့ၣ်တဖၣ်မ့ၢ်ဂ့ၤ, ကစၢ်ဖိမုၣ်ဖိခွါလၢသရိာ်စိမိၤပူၤကိးဒံနီၢ်ဂၤဒဲးလၢ Zoom meeting ပူၤ Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. မၤမုာ်အမုာ် တၢ်ဘျုးညါစ့သး, တံၤသရၣ်စိ, တံၤသရၣ်စိမုၢ်ယဲၢ်နံၤနီၤ.